Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, The SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲဂုာ်စၢၤန့ၢ်ကဒီးယဖိယလံၤဘၣ်ဃးလၢသးမံညီသူသဒံ ဖးဘုယီၢ်ဒီးအဖုဖးဒိၣ်, အတၢ်လဲၤကျဲအကူာ်န့ၣ် နွံကူာ်တကူာ်, ဒီးတၢ်နွံကူာ်တကူာ်အံၤန့ၣ် ကမၤဝဲသးဒ်လဲၣ်, ဖိသ့ၣ်လံၤသ့ၣ်, ပတမၤယံာ်မၤနီၢ်ပသးလၢၤဘၣ်, ဒီးတၢ်ပီးတၢ်တဲတၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢ အဂုၤအဂၤမ့ၢ်အိၣ်ဒီး, ပကတဲအီၤလၢတၢ်တဲမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပၢ်တဘျီန့ၣ် ဖးဘုယီၢ်ဒီးအဖုဖးဒိၣ်န့ၣ် အိၣ်လၢဟံၣ်အိၣ်လၢဃီန့ၣ် ဘုၣ်ထိၣ်ဖီၣ်ဆီ, အိၣ်မူဝဲဒ်လၢညါပူၤကွံာ်အသိးန့ၣ် တၢ်ထီၣ်ဘးတၢ်ခံသီသၢသီကဒီးဆူမဲာ်ညါန့ၣ် တၢ်တနံၤန့ၣ် ဘၣ်လၢမုၢ်ဟဲထီၣ်တုၤ ဖဲန့ၣ်သုသ့ၣ်ဒီဖုလံၤခံဂၤန့ၣ် ပၢ်အီၣ်မ့ၤအီထံဝံၤဆ့ၣ်နီၤခဲမဲခါန့ၣ်, နီၢ်မ့ၢ်လၢဖုဖးဒိၣ်န့ၣ် ဆ့ၣ်နီၤယံာ်အီၤတဘျုးဃဲ ဃဲဃဲနၤ, မ့မ့ၢ်လၢဖးဘုယီၢ်န့ၣ် မ့ၢ်အီထံချီအီသ့ၣ်ဂံၢ်ဝးကဲနီၤ, အတဘံအဖိန့ၣ်, ပၢ်ပှၤဟဲလီၤသီၣ်ကဒီးတဖှဲနၤ, ဖီဖျါဖီဖျါဟဲလီၤတဲတၢ်သီၣ်နံၤနူနံၤနူ, လၢဒၢးပူၤန့ၣ် ဖုဖးဒိၣ်တဲဝဲ ဖုလံၤ, နသိၣ်ဟးဖျိးလွံၢ်ဂၤန့ၣ် ဟဲပၢၢ်ဒီးလံ, ပၢၢ်ဒီးလံဧါ, တဲကတၢၢ်ဒီး, လၢသုသ့ၣ်ဒီခီၣ်ထံးန့ၣ် တၢ်ကလုၢ်သီၣ်နၤ, ဝဲဖု, ဝဲခွါ, ဝဲဖုဒဲး, မၤမတၤလီၤ, မၤဆ့ၣ်နီၤလဲၣ်, လီၤဒုးဖုဖးဒိၣ်ဃီတၢ်ဒွးဝဲဖိလံၤခဲလၢာ် တဘျီန့ၣ် တၢ်တဲအီၤ ဖိသ့ၣ်လံၤသ့ၣ်, မ့ၢ်သုဟးဖျိးခါ, သုခံဂၤသၢဂၤလွံၢ်ဂၤန့ၣ် မ့ၢ်ဟးန့ၣ်မၤမၤကဲ, တမံၤဂ့ၤတမံၤဂ့ၤ မၤမၤမၤ ဟဲထီၣ်လၢဒၢးပူၤလၢတထံၣ်, တဘျီန့ၣ်သုသ့ၣ်လဲၤထီၣ်ဝဲလၢဒၢးပူၤန့ၣ်, မ့ၢ်လၢတၢ်ဟဲဝဲန့ၣ် တၢ်တဲဝဲလွံၢ်ဂၤ တၢ်ဟဲဒီသကိးလွံၢ်ဂၤန့ၣ် ဟဲကၠီၤတၢ်လွံၢ်မံၤ နမ့ၢ်လၢတဝီသးပှၢ်ဖိခွါန့ၣ်, ဟဲကၠီၤဝဲတခီသူဧါ မ့ၢ်တခီသး တၢ်သးဖျိ မ့ၢ်ကိကံသး မ့ၢ်ပနွဲၣ်သးသ့ၣ်ညါဘၣ်, လၢအဂုၤအဂၤကျါန့ၣ် မ့ၢ်ဟဲကၠီၤဒီးမ့ၢ်တိၢ်ပံာ်မ့ၢ်ပအံဘၢ, ဟဲကၠီၤဒီးဟုဘ့ၣ်ဟုသးန့ၣ် အိၣ်မးအဂၤခါဂၤခါန့ၣ်, အတၢ်တဲအီၤလၢဖုဧၢ, ဟဲဟးအိၣ်ကိးဒီးနၤလံ, ဟ့ၣ်လီၤဝဲဒၣ်တၢ်ဖိတၢ်လံၤတၢ်အီၣ်တၢ်အီဝံၤန့ၣ်, နဖုဖးဒိၣ်တၢ်တဲအီၤ ဖဲလဲၣ်ဖိသ့ၣ်လံၤသ့ၣ်, ဖုလံၤသ့ၣ်ဧၢ, ဒီးသုခံဂၤသၢဂၤလွံၢ်ဂၤဒီးသုကွၢ်လီၤမဲာ်ဟဲလၢကအိၣ်န့ၣ်, သုဟဲကၠီၤမၤတၢ်ဘူၣ် သုဟဲကၠီၤမၤတၢ်ဘါ, သုဟဲကၠီၤမၤတၢ်အီၣ်တၢ်အီခိၣ်ဖးလၢ်ဆိကဲပၢ်, အတိၢ်အနၢ်သုတဂၤလဲၣ် တၢ်တဲအီၤယဖိသ့ၣ်လံၤသ့ၣ်, ယၤအံၤယနီၢ်ပှၢ်လံ, ယကဟ့ၣ်ဆၢက့ၤသုတၢ်စုလီၢ်ခီၣ်ခိၣ်တၢ်အိၣ်နီတမံၤဘၣ်အဘူးအလဲန့ၣ် တၢ်တဲဖုနဟးတဲမၤပျုၢ်တၢ်ဒ်န့ၣ်တဂ့ၤ, အပအိၣ်တၢ်ဒူတဝီတဖျၢၣ်ဃီဒီးတၢ်တဲဖု, နတမံၤဂ့ၤတမံၤဂ့ၤဒုး, ယဲယဟဲလၢနအိၣ်ဒုး ပှၢ်ယဘၣ်သးတဲတၢ်တမံၤနၤ, တဲမနုၤလီၤဖုလံ, တၢ်တဲဖု, အအံၤမ့ၢ်တမ့ၢ်ဘၣ် နဒွးလီၤကွၢ် မုၢ်နံၤမုၢ်သီဃဲဃဲဃဲန့ၣ် အဝဲခဲမုၢ်ဆ့ၣ်ခဲတဆ့ၣ်န့ၣ် ကဲဝဲလါပှဲၤ, လၢပတဝီဘၣ်ခီလၢပတဝီမုၢ်နုာ်တကပၤန့ၣ်, နတသ့ၣ်ညါအိၣ်ဒီးတဝီဖးဒိၣ်ဖဲန့ၣ်တဖျၢၣ်န့ၣ်, တဝီတဖျၢၣ်န့ၣ်, မ့ၢ်ဘၣ်လၢလါဒိၣ်လါပှဲၤန့ၣ်, ဒ်သိးလၢပတဝီသးပှၢ်လၢမၤသးမၤသ့အီၣ်အိၣ်ဒၢအိၣ်ဒၢကျီၢ်ဒၢအိၣ်ဒၢပနၢ်အိၣ်ဒၢကသ့ၣ်ဒၢကဆီဂၤန့ၣ်, ပှၤတဂၤန့ၣ်လီၤ မၤဘူၣ်မၤပှဲၤဒိသံလီၤထီဒိသံလီၤဆီ, ပၢ်ဒိသံဒိမ့ၢ်တမုာ်ကနီၤဖိသၣ်ခွါအလၢ်ဖု, မ့ၢ်ကဟဲကွဲညီသုဒီဖုလံၤခံဂၤ မ့ၢ်သုလဲၤပျၢ်ပခံမုၢ်ကၢ်, မ့ၢ်ပၢ်ဒီးသုခံဂၤဒုး, နကမုာ်ဒိတကဲးဖိ, ဖုဖးဒိၣ်ယါခိၣ်သးဃံသီၣ်ကျါ, တၢ်တဲအီၤဖုလံၤ, နဟးကွဲမၤပျုၢ်တၢ်ဒ်န့ၣ်တဂ့ၤ တၢ်ဖးယံၤဖးစၢၣ်နဘၣ်လဲၤတၢ်အိၣ်တဒီနံၤမုၢ်ဟါတုၤနဘၣ်လဲၤတသီဘျဲၣ်ကျဲညါအါ, ကလဲၤကနၤကဲဝဲလဲၣ်တၢ်တဲအီၤဖုကံ, မ့ၢ်ဘၣ်သးလဲၤနလဲၤကွဲလၢယလံၤခွါတဂၤန့ၣ်ဘၣ်လံ အတၢ်တဲအီၤအၢဒီးဖု အယဲၢ်နလဲၤတမုာ်အီၤ, တဝီသးပှၢ်အဖိခွါန့ၣ် ကွဲဝဲဒၣ်ဖုဖးဒိၣ်န့ၣ်, နကွဲကွဲခံဘျီသၢဘျီဒုးကနၣ်ဧၢ, ဘၣ်ဒီးဒုးအတၢ်တဘၣ်သးလဲၤယဲက့ၤဘၣ်သၢ, နတၢ်မ့ၢ်ဘၣ်သးလဲၤဝဲဒုး ကဒုးလီၤယၤလၢမုၢ်ကီၢ် တၢ်တၢ်ဒီးဖု တမံၤဂ့ၤတမံၤဂ့ၤဒီးဝံသးစူၤလီၤ တၢ်တၢ်ဖု မုၢ်ဃ့ဟဲတဲလိာ်ခိၣ်လိာ်ကွဲကးအ့လံာ်အ့လ့ဒၣ်နၤလီၤ. ဒီးနမ့ၢ်တလဲၤစ့ၢ်မ့ၢ်တပျးဒံးဘၣ်နီတမံၤဘၣ်ဒီးဖု နတၢ်န့ၣ် ယမ့ၢ်လဲၤကွဲနလံၤခွါဖးဘုယီၢ်ဒုးနအဲၣ်နီၤ. အါ တအဲၣ်ဒ်လဲၣ် တၢ်တၢ်ဖုစံးဒီးသုလဲၤဒီးကွၢ်လီၤ သုမ့ၢ်တမၤဘၣ်အၢဘၣ်သီသးဒီးသုးဖိမ့ၢ်ဖိတၢ်ဟးဂူာ်ဟးဂီၤဘၣ်န့ၣ် ဘၣ်လီၤဖုစံး, ဖုတဲပိၢ်တဲအဒူသုနီတမံၤဘၣ်. တၢ်သုသ့ၣ်ဒီသကိးလွံၢ်ဂၤန့ၣ်ဒီး မၤသးလၢအဝဲလွံၢ်ဂၤန့ၣ် ပာ်ပာ်အီၤဘိသံးမုၣ်ယ့ၣ်နီၤ. မ့ၢ်သးမ့ၢ်လၢဖးဘုယီၢ်ဒုးတခီမ့ၢ်လၢကဲထီၣ်ပှၤကညီဒီးဖုန့ၣ် တၢ်နၢ်ဟူဘိသံးနီတဘျီဘၣ်န့ၣ် တဘျီန့ၣ် လၢနကနၣ်န့ၣ် သုသ့ၣ်ဒီသကိးလွံၢ်ဂၤယဲၢ်ဂၤန့ၣ် တဲလိာ်သးဘၣ်ဒၣ်ဘၣ်နၢ်ဝံၤန့ၣ် သုသ့ၣ်ဒီသကိးသၢဂၤလွံၢ်ဂၤန့ၣ် ကၢထီၣ်ခံက့ၤ ဖးဘုယီၢ်န့ၣ် ဆ့ၣ်နီၤတၢၣ်ပီၣ်တၢၣ်ပီတဲဒၣ်ဒီးဖုလီၤဒုး မ့ၢ်အီၣ်ဝဲတၢ်သူတၢ်သၣ်လၢ နီၢ်တမူတကိးဟဲကၠီၣ်ဝဲန့ၣ် ဖဲန့ၣ်တဘျီဝံၤန့ၣ် ဖုဖးဒိၣ်န့ၣ် အတၢ်မၤလီၤပိာ်ထွဲအီၤနၤဧၢ, တၢ်တဲအီၤဖုလံဧၢ, ခဲမိၢ်ဂီၤလၢ ဂီၤနီၢ်ကုၢ်န့ၣ် နတကိးလွံၢ်ဂၤယဲၢ်ဂၤန့ၣ် ကဟဲကိးနၤ, နတကိးလွံၢ်ဂၤ, အမၤသးတၢ်ဟဲလွံၢ်ဂၤ တဲနတကိးလွံၢ်ဂၤန့ၣ် ကဟဲကိးနၤ, အတၢ်မ့ၢ်ဟဲကိးနၤန့ၣ် တၢ်တဲအီၤဖုကံဧၢ, နကဘၣ်လဲၤတၢ်လၢ ပှၤတဝီလၢန့ၣ် အိၣ်ဒီးပှၤဂ့ၤအိၣ်ဒီးပှၤအၢ, တၢ်ပှၤအါဂၤကျါပှၤဂီၢ်အါကျါန့ၣ် လဲၤန့ၣ် မၤဘံဘူစၢၤသၢနသးဒီးတၢ်ဂ့ၤတၢ်ဝါတၢ်ဃံတၢ်လၤနီၢ်လီနီၢ်ပျီတဂ့ၤအီၤ, ထိၣ်ကီၢ်သီၣ်သုတကၠီၣ်ရီဘီၣ်သိၣ်ကီၢ်သုတကွၢ်မဲာ်တၢ်တဲအီၤဖုလံ, တၢ်ဂ့ၤတၢ်ဝါတၢ်ဃံတၢ်လၤန့ၣ် ကွၢ်နၤတဘျါ, သံၣ်ဖိမ့ၢ်ဖိန့ၣ် လူၤသ့ၣ်ခါပတာ်အီၤ, ပှၤသးပှၢ်တဲဒၣ်မၢသၢဘ့ၣ်နမ့ၢ်ဟးဆှဲး တၢ်ကီတၢ်ခဲကပူၤဖျဲးဒီး, အဃိန့ၣ်ဒီး ဟးဆှဲးအီၤဖုကံ, အၢန့ၣ် နဖးဘုယီၢ်န့ၣ် အဝဲကနၣ်ဘၣ်ဖုကလုၢ်လီၤ. မ့ၢ်တဲလၢဖုန့ၣ် တၢ်မုၢ်ဘၣ်မံဘၣ်ဂဲၤတီၢ်လီၤမံတုၤလၢမုၢ်ဝါထီၣ်, မၤအီၣ်မၤအီတၢ်ထိၣ်အိၣ်ဆီၣ်အိၣ်တဘျီန့ၣ် အီၣ်မ့ၤအီထံဝံၤဒီးသကိးသၢဂၤလွံၢ်ဂၤန့ၣ် ပာ်အၢထီၣ်, အသုသ့ၣ်လဲၤဝဲဒၣ်န့ၣ် ဒီးကျိဒီးဝၣ်ဆ့, တၢ်ဘၣ်လဲၤတၢ်ဖးယံၤဖိညါဒီး, တဘျီန့ၣ်ပၢ် နပၢ်ထွဲထီၣ်ခီၣ်တကူၣ်သ့ၣ်န့ၣ်လွဲၢ်, ကဒီးတၢ်တဲမ့ၢ်လၢဖးဘုယီၢ်န့ၣ် လွဲၢ်တၢ်န့ၣ်ကိာ်ဘိလိၤန့ၣ် အိၣ်ဒီးတၢ်ထီၣ်မဲတီၢ်ခံဘ့ၣ်န့ၣ်လီၤ. လၢတဲတသ့လၢၤဘၣ်, နလွဲၢ် လွဲၢ် လွဲၢ်လွဲၢ်ဝဲန့ၣ် အတမူတကိးန့ၣ် တၢ်အတၢ်ဟးက့ၤလၢလီၢ်ခံကယီယီကယီယီ အိၣ်တၢ်ကိးကၠီဝဲခွါ, ဝဲဘုယီၢ်, ပၢ်ဒီးနလွဲၢ်ညီလၢကျဲမုၢ်ပူၤတူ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 ဒီးနတၢ်အိၣ်ခိးလၢပှၤလ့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  အိၣ်ဘှံးအိၣ်သါကၠိပှၤက့ၢ်သု လ့ပျံၤလီၤကဲတုၤလၢဟီၣ်ခိၣ်ခိၣ်န့ၣ် ဖးဘုယီၢ်ကနၣ်ကနၣ်ဒီး မ့ၢ်ယဲၢ်နတၢ်ဟဲတၢ်မုၢ်ထူၣ်ပှၢ်န့ၣ်, တဘျီန့ၣ် နဆ့ၣ်နီၤအိၣ်ဘှံးအိၣ်သါတဘျီဖိဒီး လွဲၢ်ဒီးတၢ်စုညါန့ၣ် လွဲၢ် လွဲၢ်လွဲၢ်လွဲၢ်ဒၣ်လၢ မ့ၢ်တဲလၢဖုၣ်န့ၣ် တၢ်တနံၤဒီးတုၤလၢမုၢ်ခံလီၤဆွံန့ၣ် ကွၢ်ကၠိလီၤပှၤတဝီဖျါလံ ကယီၢ်လီၤပှၤတဝီပူၤလီၤ. တၢ်တဲအီၤခွါဧၢ, တဝီတဖျၢၣ်ဒ်န့ၣ် သုသ့ၣ်ညါတၢ်လီၤ. ဝဲဒၣ်န့ၣ် မ့ၢ်သူၣ်ကၢ်သးဘီၣ်ညါဘီၣ်ညါကၢ်န့ၣ် ခဲကပှၤကဆိကမိၣ်ဆိကမးပှၤကလဲၤသ့ၣ်ညါဘၣ် ပကျိဖိဝၣ်ဖိဒ်ပကဘၣ်ပာ်တ့ၢ်အီၤလီၤ. ပထၢၣ်ဖိမိၢ်ဖိ, မ့ၢ်လၢပထၢၣ်ဒ်ပဝံန့ၣ်မး, ဘၣ်ဆၣ်နာ်က့ဒ်သိးလၢဘျါသူဘျါအ့ၣ်, လိၣ်ချံဘျါအ့ၣ် စရံးဖိပကျိချံပှၤသၣ်တရၢန့ၣ် ပကဘၣ်ပာ်တ့ၢ်အီၤလီၤ. တဘျီန့ၣ်သုသ့ၣ်ဃုကွၢ်န့ၢ်ဝဲတၢ်လီၢ်လၢအဘၣ်ကနၣ်လၢတၢ်တစူၤဘၣ်ကၠီၣ်ဒီးထံဒီးနိဘၣ်န့ၣ်, အသုသ့ၣ်န့ၣ် မၤဘၢဝဲကျိဖိဝၣ်ဖိထၢၣ်ဖိမိၢ်ဖိန့ၣ် လဲၤဝံကလီထၢၣ်ဂၤဖျၢၣ်ဂၤဖျၢၣ်န့ၣ်, တၢ်တဘျီန့ၣ်သုသ့ၣ်န့ၣ် ယီၢ်လီၤဝဲပှၤတဘီပူၤန့ၣ်လၢ ပှၤကူဟဲဖှိၣ်ပှၤကညီဟဲဖှိၣ်န့ၣ်, တၢ်သီၣ်ပၢလၢလၢပၢလၢလၢဒီးတပုၢ်ဒီးမ့ၢ်မလဲၣ်မလီၤသ့ၣ်ညါဘၣ်နၤလၢ ဒီးတၢ်ဒ့တၢ်အူပာ်သူၣ်ဝံၣ်သးဆၢအုၣ်လုၢ်အုၣ်ထါဒီးတနၢ်တနၢ်က့ၣ်လူတနၢ်က့ၣ်ကျီ, တဲတသ့လၢၤဘၣ် ဒီးပံဒီးကွဲၤဒီးမိၢ်ဒီးကွဲၤန့ၣ် လွဲၢ်လီၤတုၤလၢပှၤကျါန့ၣ်လၢ မ့ၢ်ပှၤအီသံးတနီၤဒီးအီ ပှၤအီၣ်မ့ၤတနီၤဒီးအီ ပှၤတၢ်ဘၣ်အီၣ်ခါပှၤအီ တၢ်ဘၣ်အီခါပှၤအီ တနီၤန့ၣ်လၢ ဘုၣ်အီၣ်ဘုၣ်အီတၢ်န့ၣ်, တၢ်ပှၤဘုၣ်အီၣ်ဘုၣ်အီ ပှၤခိၣ်ပှၤတမှံၤပှၤထံဒီးလၢ ဖိဒိၣ် နသုလံာ်ဂၤယဲၢ်ဂၤန့ၣ် လ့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  ဟဲဆ့ၣ်နီၤထံပှဲၤလံ ပၢ်မ့ၢ်အိၣ်သူအိၣ်, သုသ့ၣ်လွံၢ်ဂၤန့ၣ် အီၣ်လီၤလၢပှၤကျါယဲၢ်ဂၤဒီးဖးဘုယီၢ်န့ၣ်, နထံၣ်န့ၣ်ကရံၣ်လံ အီၣ်ဒီးအီၣ် အီၣ်ဒီးအီၣ် အီၣ်အီၣ်အီၣ်မ့ၤအီထံဝံၤန့ၣ်လၢ ပှၤခိၣ်ပှၤတမှံၤန့ၣ်, အကွၢ်ဒီးပှၤကညီဒ်ဟဲတဘျုးလၢအဆံညါက့ၤ, တနီၤဒီးဟဲပၢ်ဒီးလံာ်ဖိလါဖိပှၤတဝီတဖျၢၣ်မုာ်မးနၤ, တဝီသးပှၢ်ဖဲန့ၣ်ဂၤတၢ်တဲဝဲပှၤဖးမုာ်ညါတဝီသးပှၢ်န့ၣ်, တဘျီန့ၣ် အသုသ့ၣ်န့ၣ်လၢ တဲသကိးတၢ်ယၤခီ ယၤခီတဘျီန့ၣ်, တဝီသးပှၢ်န့ၣ်လၢ တုၤလၢပှၤအီၣ်မ့ၤအီထံဝံၤန့ၣ်, တဲလီၤဝဲလံကဲ, တၢ်တဲအီၤပှၤခိၣ်ပှၤတမှံၤသ့ၣ်, တၢ်ခဲမုၢ်ဆ့ၣ်မးန့ၣ် ပကစးထီၣ်ဘူၣ်စးထီၣ်ပှဲၤ ခဲမုၢ်ဆ့ၣ်တုၤလၢမုၢ်ဟါခီန့ၣ် အဝဲန့ၣ်ဒုးပကမၤသၢဟါ အိၣ်အီၤဘှီဘှီ, မ့ၢ်ဘၣ်ဃးလၢတၢ်အီၣ်တၢ်အီမ့ၤဖိထံဖိန့ၣ် ပကလုၢ်အီၣ်လုၢ်အီသု, ဒီးတမံၤဂ့ၤတမံၤဂ့ၤ, အိၣ်အီၤန့ၣ်ဟးယံာ်ဟးယီၤတဂ့ၤ, တဘၣ်ဟးထီၣ်လၢခ့ချၢတဂ့ၤ ပှၢ်ချၢတဂ့ၤ, အိၣ်လၢဒူသဝီပူၤ, ဒီးတမ့ၢ်လၢ ပဆိကမိၣ်ဆိကမးနီတမံၤက့ၤဘၣ်. ဝဲပအိၣ်ပတဝီအံၤန့ၣ် မၤသးလၢလၢန့ၣ်န့ၣ် ကဲဝဲလၢပှၤဒိၣ်ပှၤယီၢ်န့ၣ် အိၣ်ဒီးဆၣ်ဖိကီၢ်ဖိအဒူအကိၢ်မ့ၢ်ကအီၣ်ဘၣ်စိၤဘၣ်ပှၤကညီအသ့ၣ်ညါဘၣ်. အဃိန့ၣ်ဒီး အိၣ်တံၢ်အိၣ်ထီအၢန့ၣ် အကယဲၢ်မ့ၢ်ပှၤခိၣ်ပှၤတမှံၤပှၤလံာ်လွံၢ်ခိၣ်ယဲၢ်ခိၣ်န့ၣ် ပမၤန့ၢ်ဝဲအလီၢ်အကျဲန့ၣ်လၢ တဲတသ့လၢၤဘၣ်. နမုၢ်ဘၣ်မံဘၣ်ဂဲၤပာ်တီၢ်လီၤမံ တုၤလၢပှၤမံ မံမံမံတၢ်တုၤလၢမုၢ်ဝါတဘျီန့ၣ် ပှၤမၤအီၣ်မၤအီ, ပှၤအီၣ်မ့ၤအီထံပၢ, ပှၤဒိလီၤထီၣ် ပှၤဒိလီၤဆီ, ပှၤဘုၣ်အီၣ်ဘုၣ်အီ ပှၤဒိသံးဒိမ့ၢ်န့ၣ် ခဲမနၤဒုး တဝီသးပှၢ်ကစးထီၣ်တၢ်ရဲၣ်တၢ်ကျဲၤ ခဲမနၤန့ၣ် နလၢမုၢ်ခံလီၤတုၢ်တဘျီဃီန့ၣ် တဝီသးပှၢ်တၢ်ဒဲးဝဲဖးပျဲၢ်စဲးတပှဲၤထိနၤဧၢ ဝဲန့ၣ် ပှၤစဲးပှၤထိတၢ်နၤ, နမ့ၢ်န့ၢ်နၤအဝဲငါနံၤစၢ်တခိၣ်က့ သၢဟါန့ၣ် တုၤလၢ ဟါလီၤခီတဘျီန့ၣ် ပှၤကသူၣ်ဝံၣ်သးဆၢတၢ်မၤလုၢ်အုၣ်ထါဂဲၤဒၣ်ဂဲၤစိ, ဂဲၤစိဂဲၤပှဲၤသ့ၣ်ညါဘၣ် ပှၤကဂဲၤကလံၤပာ်ကဝ့ၤန့ၣ်, တုၤလၢ 8 နၣ်ရံၣ် 9 နၣ်ရံၣ်လၢမုၢ်ခံလီၤတုၢ်ဘျီန့ၣ် ပှၤကစးတပှဲၤထိတုၤလၢဖးဖီမုၢ်လီၤ. ပှၤ ထံၣ်န့ၣ်နကနၣ်န့ၣ် နပှၤအီၣ်မ့ၤအီထံဝံၤန့ၣ် ပှၤနကနၣ်မုၢ်ဟါလီၤန့ၣ် ပှၤဂဲၤကလံၤပာ်ကဝ့ၤသူၣ်ဝံၣ်သးဆၢမၤလုၢ်အုၣ်ထါတနီၤမၤတဲတနီၤတဲ တဘျီန့ၣ် မ့မ့ၢ်လၢဖးဘုယီၢ်ဒီးအသကိးသၢဂၤလွံၢ်ဂၤန့ၣ်ကွၢ်လီၤမဲာ်, ခွါဒၣ်အံၤ တဝီတဖျၢၣ်ဒုး ဟဲဘၣ်လၢပှၤမၤဘူၣ်မၤပှဲၤခါဒုး ပှၤကွၢ်လၢအီၣ်ကဲနီၤ လါဒိၣ်လါဘှဲန့ၣ်, တၢ်တဲခွါ နဟဲဘၣ်ခဲခဲ first time, first time တတၢၢ်တဘျီ, ပဟဲဘၣ်အိၣ်ခံဘျီသၢဘျီလံတဝီဖျၢၣ် ပှၤမုၢ်မး ကွၢ်လီၤမဲာ်ယၤခီယၤခီ, တဝီသးပှၢ်ဖိခွါဒီးတဝီသးပှၢ်ဖိခွါက့ၤလီၤ. နတထီခွါ, တမံၤဂ့ၤတမံၤဂ့ၤ, ပလဲၤဘုၣ်အီၣ်ဆၢယၤ, ဖးဘုယီၢ်တၢ်တီခွါ နကလဲၤဘုၣ်အီၣ်ဆူၣ်လၢဘုၣ်အီၣ်ဆၢဖျဲၣ်, တၢ်တီခွါနဲတနၢ်ပၢၢ်ဘၣ် အယဲၢ် ပကတဲလိာ်တဲဃီနၤ လဲၤဆီၣ်မုၢ်ကနီၤ လဲၤဆီၣ်မုၢ်ကနီၤ အလဲၤဆီၣ်မုၢ်ကနီၤ, ခွါ, လဲၤဆီၣ်ဃီ, မုၢ်ကနီၤနတဲသကိးတၢ် ပဒိၣ်ပိာ်ခွါဒုးဘၣ်တဲတၢ်ဒီးမုၢ်ဒီးခွါသၢ, လဲၤလဲၤလဲၤ, ဝဲတကိးကွဲးလီၤဒုးလဲၤ, ဖးဘုယီၢ်န့ၣ်, လဲၤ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 တုၤလၢ ပှၤဒၢးတဖျၢၣ်န့ၣ်, ဒၢးတဖျၢၣ်န့ၣ် အိၣ်ထဲန့ၣ်ပှၤမုၢ်ကနီၤယံၤလီၤ. ပှၤဖိသၣ်ခွါပိာ်တံၢ်ပိာ်ခွါပှၤမိၢ်ပၢ်တအိၣ်ဘၣ် အိၣ်ဝဲမုၢ်ကနီၤဖဲန့ၣ်လွံၢ်ဂၤယဲၢ်ဂၤတရိၤန့ၣ် တထံၣ်န့ၣ် တဝီသးပှၢ်ဖိခွါလဲၤကွၢ်ဒီးယၤခီယၤခီ, ပှၤဒၢးကစၢ်ထံၣ်ဒီး တၢ်တီခွါကၠီဧၢ, လါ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 , နသုဒီးနသုဟးညါမးယဲၢ်ဂၤ, ပဝဲတၢ်ပိာ်မုၣ်ပိာ်မၣ်လၢဒၢးပူၤယဲၢ်ဂၤန့ၣ်လံ, ဟဲထီၣ်လၢဒၢးပူၤသၢ, ပှၤကိးဒီးဒၣ်သုသ့ၣ်လဲၤထီၣ် လဲၤထီၣ်မ့ၢ်လၢဖးဘုယီၢ်န့ၣ် မၤလၢပှၤလီၢ်ခံလီၤ. ထံၣ်န့ၣ်ပှၤဟံၣ်ကစၢ်မုၢ်ထံၣ်ဒီးလါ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  တၢ်တဲအီၤခွါဧၢ, ခွါဧၢ, ဘၣ်ထံၣ်နၤနီၢ်ခဲခီလဲၣ်, တခီဃီဒီးဘိၣ်ဒီးဘှဲ, တၢ်ဟဲဝဲဖျီကီလ့ဖီ, နဒီလၢခံတီရဲရီ, နမိၢ်ဘုၣ်ထီတပှံၢ်မံၤ, နဟဲတၢ်ဒုးခိၣ်ဆီၣ်ခံလၢ်ဒီးခွါ တၢ်တဲအီၤခွါမုၣ်ဧၢ, တဲတၢ်န့ၣ်တဂ့ၤက့ၤ, မဲာ်ဆှးက့ၤပကဲပှၤတမှံၤဒီး, ထံၣ်န့ၣ်ဆ့ၣ်နီၤတဲသကိးတၢ်ယၢ်ခီတဲ, တဲသကိးတၢ်ကွၢ်ကွၢ်လီၤမဲာ်တကူၣ်သ့ၣ်န့ၣ်မ့ၢ်တဲတဲတဲထံဂ့ၤ တဲကီၢ်ဂ့ၤ တဲတၢ်အီၣ်ဂ့ၤ တဲတၢ်အီဂ့ၤ တဲမုၣ်ကနီၤဂ့ၤ ဖိသၣ်ခွါဂ့ၤတပျ့ၤ တပျ့ၤတပျ့ၤထုးယံၤသးတတွဲ, လၢနတဂၤကိးလံအါတၢ်တၢ်ယခွါကၠီဧၢ, နဲနတဲတၢ်ဒီးယၤမုၢ်တက့ၢ်နၤလဲၤလၢယဒၢး လဲၤအီထံအီနိ, ကွဲထီၣ်လိၤဝဲတတွဲ, တပျ့ၤတပျ့ၤကွဲလိၤဝဲတတွဲ, တပျ့ၤတပျ့ၤလိၤဝဲတတွဲ, အိၣ်တ့ၢ်ဖးဘုယီၢ်ဂၤနၤ, အပှၤကွဲကွဲကွဲဖး ပှၤလွဲၢ်လၢအိၣ်တ့ၢ်ဖးဘုယီၢ်ဂၤ, ထံချီဆၢအမၤတစဲးလၢကဆိၣ်ဘၣ်တၢ်ကဒီးတမူပျုၤတကိးပျုၤတပှဲၤဒီးမ့ၢ်ပှၤပိာ်မုၣ်ကွဲထံၣ်လွဲၢ်ညါကၠီ, ဖးပျဲၢ်ကွၢ်ပှၤဒၢးကစၢ်မဲာ် Hello ခွါမုၣ် how are you? Hello ခွါမုၣ် how are you လဲၣ်, ခွါမုၣ်, တဲတၢ်တဘၣ်အံၤမဲာ်ဆှး, ပိာ်မုၣ်ဒီးတၢ်တဲအီၤလါ, ခွါကၠီဧၢ, နမဲာ်သူတဂ့ၤမဲာ်ဆှးတဂ့ၤ, ပကဲပှၤမုၣ်ကနီၤဖိသၣ်ခွါန့ၣ် တၢ်ဘၣ်တဲအိၣ်ဘၣ်တဲ တၢ်ဘၣ်မၤအိၣ်ဘၣ်မၤ, တိတၢ်အီၣ်ဘၣ်အီၣ် တိတၢ်မၤဘၣ်မၤ, တဲတၢ်န့ၣ်မ့ၢ်ကဒ့ၣ်ကဒီတပျ့ၤ တပျ့ၤတပျ့ၤတပျ့ၤဖဲန့ၣ်တဘ့ၣ်အဖိဒီး တၢ်တဲဝဲပှၤဒၢးကစၢ်မုၣ်တဂၤဒုး, တရ့လီၤထံအၢန့ၣ် တမးတၢ်တဲပိာ်မုၣ်တဂၤပိာ်မုၣ်ကျါ, ပ့ၤန့ၢ်ဝဲပိာ်ခွါဒံး, မ့ၢ်က့ၤလၢကစၢ်ဆံးဒံးဘၣ်ဒီး တၢ်ပိာ်မုၣ်တဘိန့ၣ် ကဲဝဲနွါလ့မုၢ်ယါန့ၣ်အသု, ပသးပှၢ်မုၢ်တဲပနၢ်မိၢ်လူၤဖးကၠီ, လီၤတဲာ်သံလၢလ့ဖးထီန့ၣ်, အိၣ်ဝဲတၢ်ပိာ်မုၣ်ဒီးန့ၣ်, တဲလီၤဒီးဖးဘုယီၢ်, ကနၣ်လၢပှၤတအိၣ်နီတဂၤလၢၤဘၣ် အမိၢ်လဲၤကွၢ်ပှဲၤအပၢ်လဲၤကွၢ်စးန့ၣ်, တဘျီန့ၣ်, ဟ့ၣ်ခွါကၠီ, ဘုယီၢ်, ပၢ်, တဲတဲဒၣ်ကဲဒုး, တၢ်မိၢ်တိၢ်မၤသးလၢမ့ၢ်တိၢ်ပံၣ်, ဘၣ်ဒီးနၤတဂၤဒုးကကွၢ်လၢ နဒိၣ်ပိာ်ခွါဒုး, နဃိထံအီၤညၣ်ကဆၢနၤကါ, နဖီၣ်ကသူဟီၣ်ဘီကဝံၤနၤ, တဲတဲဒၣ်တဘံၣ်ဖိဒီး ဖးဘုယီၢ်ခီဒုးကနၣ်ဟ့ၣ်တၢ်ပိာ်မုၣ်ဂၤတဲမနုၤလဲၣ်ထံချီဆၢ, တဘျီန့ၣ်, ကွၢ်ဒီးဖးဘုယီၢ်မဲာ်န့ၣ်လၢ တၢ်တဲအီၤယခွါကၠီဧၢ, ပှၤသးပှၢ်တဲဝဲဒၣ်, ဆ့မိၢ်ဝါကဲန့ၢ်မိၢ်, တဲဝဲဒၣ် ဆၢဃူခိၣ်ဘုအိၣ်တမၢ, ဆ့မိၢ်ဝါကဲန့ၢ်မိၢ်စၢၤယၢ တၢ်တဲအီၤခွါမုၣ်နဟးတဲမနုၤန့ၣ်လဲၣ်, ပှၤသးပှၢ်တဲဆၢဃူခိၣ်ဆူတထီၣ်ဘၣ်, မၢနမိၢ်ဆူယခီဃာ်, ပၢ်, တဲတဲတဲဒၣ်ယၤခီန့ၣ်, ဟ့ၣ်နၤတၢ်ပိာ်မုၣ်တဂၤန့ၣ် ကနၣ်လၢကျီပျုၤဘၣ်နီၤ, ပှၤတဂၤယတဲတဲဒၣ် အဝဲကဖီၣ်တၢ်ဘျးအံၤဖးဘုယီၢ်နၤဆိကမိၣ်ဝဲ, ပရံထီၣ်ဝဲနံၣ်ဒီးခံဘၣ်ဘၣ်, အနံၣ်ဒီးခံဝဲလၢတလဲထီၣ်ဝဲဆ့မိၢ်ဝါဘၣ်ဘၣ် ပရံထီၣ်ဝဲဒီးခံ ပှၤမုၣ်ကနီၤမၤဆ့မိၢ်ဝါမ့ၢ်ဒီးမၤနံၣ်ဘၣ် လၢညါလၢပျၢၤန့ၣ်သ့ၣ်ညါတၢ်လီၤ ဖိသ့ၣ်လံၤသ့ၣ်, တၢ်ပာ်ခိၣ်တအိၣ် တၢ်ပာ်မဲာ်တအိၣ်ဘၣ်, နတၢ်ဝဲတလဲထီၣ်ဝဲလဲၤဝါန့ၣ်, ဖးဘုယီၢ်ကွၢ်ဃီၤဘျးတခံဂီၤခိၣ်လၢဃဲတီၤနၤလံနၤဧၢ, တၢ်ပိာ်မုၣ်တဂၤန့ၣ်ဝၣ်ဃီၤ, တၢ်တဲခွါနၤန့ၣ် ဟဲတုၤတဘျီတခီၣ်ဒီး ပကဟ့ၣ်နၤတထံၣ်ဒီး, လၢကဖီၣ်ဃီၤဖးဘုယီၢ်န့ၣ် လၢတဖျါမဲာ်တၢ်ပူၤ, ဝဲခွါ, ဝဲခွါ, ဖးဘုယီၢ်လီၤမၢ်ဒီး, တၢ်တဲဝဲဖးဘုယီၢ်ဝၣ်ဃီၤပှၤဖံဒါဟိဖဲန့ၣ်ဖျိဖျါ, တစံၣ်လီၤလၢပှၤဃီတုၤခိၣ်တုၤလၢၤဘၣ် ဝၣ်ဃီၤပှၤဖံဒါဟိဖျိလၢပှၤဒၢးချၢဃံန့ၣ်, ဖးပျဲၢ်တၢ်ဒ်လီၤမၢ်စှၤ, ထံၣ်န့ၣ်တၢ်ပိာ်မုၣ်တဂၤန့ၣ်ကိးဝဲခွါ, ဒီးမ့ၢ်နလဲၤစံၣ်ဒီးဖျဲး, နဟးဂီၤသံ နန့ၢ်ဘၣ်ခီလီနအီၣ်တဘဲ, ဖးဘုယီၢ်ကနၣ်ဆီဝဲခံ ဒိၣ်ပိာ်မုၣ်နဃိနဃၣ်အီၤလံ တမီၢ်ဒ်နကိးပူၤကဆှဲကဆှီလၢၤဘၣ်, တၢ်ဒ်အဝဲတမ့ၢ်လၢပတဲဆါပိာ်မုၣ်ပိာ်မၢၤဘၣ်နီၤ, နတဲအိၣ်ကၠီဒီးဘၣ် တဲကၠီလၢဖိသ့ၣ်လံၤသ့ၣ်, နတၢ်ပာ်အါဂၤအမံၤန့ၣ်, မ့ၢ်သးတၢ်တဲတဖျၢၣ်ဃီဒ်တဲဝဲကၠီဒီး ယဘၣ်တဲကၠီလီၤယဲဒၣ် တဲလီၤဘၢလၢအဂၤတသ့လၢၤက့ၤဘၣ် အကွဲးလၢာ်ညီ ဖးဘုယီၢ်ကနၣ်ထွဲတၢ်နပိာ်မုၣ်ယဲ, နကတဘၢဘၢဒံးဘၣ်ဒီးနဃူအီၣ်နဃၣ်အီၤလံ, ဖးပျဲၢ်နမၤဘူၣ်ဘၣ်ဆွံ, ပှၢ်တဘျီန့ၣ် ဝၣ်ဝဲတိၢ်န့ၢ်ဃာ်ဝဲအါ, မ့ၢ်လၢခံဒုးပှၤပိာ်မုၣ်ဒုး, နကကွၢ်မဲာ်တဘူၣ်ဆီသူန့ၣ်, ဖးဘုယီၢ်န့ၢ်ဘၣ်တၢ်မၤလိပှၢ်သံဘဲကွဲးပာ်လီၤသးဒ်စးထီၣ်မုၢ်နံၤဆူညါယဲ ပှၤပိာ်မုၣ်ကကွၢ်မဲာ်ဘူးလၢၤဘၣ် အတၢ်လူၤ SK Karen Story တန့ၢ်လၢၤဝဲဘၣ်နီၤ, မ့ၢ်လူၤဖု SK Karen Story ဒုး အပှၤမၤအိၣ်ဆိနၤ, ဖးဘုယီၢ်န့ၣ်ဘၣ်ဒီးမၤအိၣ်ဆိ ပှၤဖးန့ၣ်နံၣ် 20 တတုၤဘၣ်မၤအိၣ်လီၤ နဒၣ် မၤတစဲးလၢကတပျး, တၢ်မ့ၢ်သး, ဂ့ၤလၢကစၢ်ထ့သးသ့, အတဘျီန့ၣ် တၢ်နကနၣ်ဖးဘုယီၢ်န့ၣ် နက့ၤကွၢ်တၢ်ကွၢ်ကွၢ်တုၤလၢမုၢ်နၤယီၤတုၤန့ၣ် တဘျီန့ၣ် တဝီသးပှၢ်န့ၣ် ပှၢ်ခးဒီးကလုာ်န့ၣ် ဝ့ၢ်ပှၤဒူဖိတဝီဖိအိၣ်ဘှံးပြူၤလံ, ပှၤကစၢ်ဒီးထိတၢ်နၤဧၢ, ပှၤလဲၤဆဲးလီၤမံ ပှၤလဲၤဆဲးလီၤသးအိၣ်က့ၤနၤ, တဘျီန့ၣ် နကနၣ်အီၤ တဝီသးပှၢ်ခးဒီးကလုာ်ဖးဒိၣ်န့ၣ် ဖိသ့ၣ်လံၤသ့ၣ်ဧၢ ကနၣ်အီၤ, အဝဲန့ၣ်ပၢစုပှဲကီၤ, ပှၤကမၤတၢ်, ပှၤကထိတၢ်, ပှၤကမၤဆးလီၤတပှဲထိတပှဲ, ပှၤလၢမ့ၢ်သူၣ်အိၣ်သးအိၣ်မ့ၢ်ဘၣ်သးန့ၣ် ဟဲဆၢထီၣ်မံန့ၣ်နီၤ, ခဲဒုးပှၤအိၣ်လွံၢ်တၢယဲၢ်တၢညါ ပှၤကကွၢ်ဒီးနၤမုၢ်ဝါထံးနၤ, ဟဲဖိသ့ၣ်လံၤသ့ၣ်, ပှၤကမၤသၢဟါသၢဟါ, အဝဲန့ၣ် ပှၤလၢ ပှၤမ့ၢ်တဲလၢနၤဘၣ်တၢ်တဂၤန့ၣ်, လၢခံကတၢၢ်တဂၤန့ၣ် ကန့ၢ်တပီၢ် တဘျီန့ၣ် တဲလၢန့ၢ်တပီၢ် အဝဲမၤဒီးကလုၢ်ဖးဒိၣ်ကံနၤမ့ၢ် အဝဲဖဲလီၤဒီးအီၣ်လၢ်ယၤသ့ၣ်ညါဘၣ်နၤဧၢ, ပှၤအိၣ်လၢယိၤလၢညါခါ, လၢယိၤလၢယဖိသၣ်လၢညါ ပှၤမၤလၢအီၣ်လၢ်န့ၣ်, ပှၤတဲဝဲအီၣ်လၢ်အီၣ်လၢ်န့ၣ် ယတနၢ်ဟူဘၣ်နီတဘျီဘၣ်, မၤသးတုၤလၢယပျီဟံၣ်ပျီဃီလီၤဒုး အီၣ်လၢ်နီတဘျီဝဲလဲၣ်, ကဝီၤတၢဖျိလၢကဝီၤနွံဒီး အဖးန့ၣ်, ကဝီၤလွံၢ်ဖျိလၢကဝီၤ 18 မဲရမိၢ်ဖျိလၢမဲၢ်လးအူဒီး, အဝဲန့ၣ်ကဲဝဲအီၣ်လၢ်မးနီၤ နဘၣ်ဒီးတဝီသးပှၢ်ကထီထီၣ်ဝဲယၤသ့ၣ်ညါဘၣ်, အီၣ်သူအီၣ်လၢ်န့ၣ်, တထံၣ်န့ၣ် ဖးဘုယီၢ်အတကိးခွါတဝီသးပှၢ်တရၢန့ၣ် နၢ်ဟူဝဲလၢပှၤကဟ့ၣ်စ့တပီၢ်န့ၣ် လၢန့ၣ်မ့ၢ်မၤကလဲၣ်ကလီၤသ့ၣ်ညါဘၣ် မ့ၢ်တ့ဖိသၣ်တ့သးပှၢ်သ့ၣ်ညါဘၣ် နပတခိးယၤထံၣ်န့ၣ် ခွါမုၣ်လၢခံလၢခံ စ့တပီၢ်ညါဒီးအရ့ဒိၣ်န့ၣ်နၤလံ, တၢ်လီၤထံၣ်, ဟဲက့ၤဝံၤန့ၣ် ဟဲက့ၤဝံၤန့ၣ် ပှၤမ့ၢ်ဘၣ်ဃးလၢတဝီသးပှၢ်ဒီး, ဖးပျဲၢ်ဆဲးထီလီၤမံက့ၤနၤဧၢ, ဖးပျဲၢ်လဲၤဆဲးထီလီၤမံလၢပှၤကျါက့ၤ နတဝီသးပှၢ်ဖိခွါခီဒုး, မၤသးလၢပှၤကျါန့ၣ် ညါအိၣ်ထီၣ်လီၤဒုး အမၤသးပ့ၢ်တကဲးဖိက့ၤနၤ ဘၣ်ဃးလၢတၢ်ထီတကပၤန့ၣ် ဘၣ်ဃးလၢတပှဲၤထီန့ၣ်မးနီၤ, လၢညါန့ၣ် ဟဲထိၣ်ဘၣ်ဝဲပှဲၤဘျီပှဲၤဘျီဒုး, တဲဝဲက့ၤဘၣ်, နာ်က့လၢတဝီပူၤဒုး ပှၤပာ်လၢအတကိးတရၢန့ၣ်ပာ်လၢ ပှၤထိၣ်တၢ်စဲးနၢ်တဂၤက့ၤ တဘျီန့ၣ်, နကနၣ်ခ့ဘၣ်ခါဘၣ်န့ၣ် ပၢ်ပာ်ဝးဒီးထိလံ, ပ့ၤကျူကျါကျါ ပ့ၤကျူကျူကျူ ပ့ၤကျူကျ့ကျ့ ပ့ၤကျူကျီကျီ ပ့ၤကျူကျါကျူကျ့ကျ့ ကျီကျီကျီန့ၣ် ပှၤတပျ့ၤ, တပျ့ၤ, ထိဒီးထိ ထိ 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 အ့ ဟ့ၣ်နၤတပှဲၤဝံၤတပှဲၤ တပှဲၤဝံၤတပှဲၤတပျ့ၤ တပှဲၤတပှဲၤဘၣ်လၢတဝီသးပှၢ်ဖိခွါတီၤ, တဝီသးပှၢ်ဖိခွါတီၤန့ၢ်ဘၣ်ဒီးပိာ်ခွါဖဲလၢပှၤတဝီလၢအဂၤတဖျၢၣ်က့ၤ, ပှၤထံၣ်န့ၣ်ထိန့ၣ် တဝီသးပှၢ်ဖိခွါထိသ့နၤ, ထိဒီးထိ ထိ ထိ အယံာ်တဝီသးပှၢ်ဖိခွါနၢနၤ, ဝဲ တမူဒဲကုတကိးဒဲကု ဖးဘုယီၢ်ဒဲကုပှီၤခီနၤ, ဝဲခွါဧၢ ဆဲးမ့ၢ်နၢမ့ၢ်န့ၣ်တပီၢ်ဒ်ပနီၢ်လီၤသးဂၤဘၣ်ဂၤဆံဂၤပၢ ထိ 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 တၢ်တဲဝဲလၢ ခံကတၢၢ်တပှဲၤန့ၣ်, နလၢကျါတဂၤန့ၣ် အိၣ်ဒီးကသံၣ်ပံကသံၣ်ကျၢၤနၤဧၢ, ဖါန့ၣ်အိၣ်ဒီးကသံၣ်ပံကသံၣ်ကျၢၤန့ၣ် ပှၤထိလံ, ပှၤထိဖးပျဲၢ်ထိပှၤညီယဲၢ်ထံၣ်ဃုထံၣ်ရ့လီၤဖဲ အိၣ်ဖးဘုယီၢ်ကၠီထံ ပှၤဒူဖိတဝီဖိကၠီထံ တဝီသးပှၢ်ကၠီထံနၤ, အိၣ်ဖိဒိၣ်, အိၣ်နၤတဂၤနထိပျဲတအံၤဒီး နထိတလီၢ်ဆီဒီး က့ၤက့ၤဆါ Bruce Lee အနိအိၣ်ဘၣ်, ပျဲအံၤဒီးနတၢ်န့ၣ် နထဲလၢ လၢလိစိလၢအူကွဲးလၢ မတၤလဲၣ်, ကိးဝဲထိတၢ်မံၤကျါကိးတဘၣ်လၢၤ, အိၣ်နထိပျဲတအံၤဒီးဖိဒိၣ်, ထံဆးထံဆး, တဝီသးပှၢ်န့ၣ် ကဲးဝဲထိနၤ တဘျီန့ၣ်, ပှၤထိ ထိ ထိ ထိတုၤလၢပှဲၤဝံၤန့ၣ်, အပှၤက့ၤပီက့ၤလၢနၢ, နၢ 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 နၢလၢစိစိလၢနၢ နၢလၢစိ ပှၤတပျ့ၤတပျ့ၤတုၤလၢခံကတၢၢ်တပှဲၤန့ၣ်, အတဝီသးပှၢ်ဖိခွါလၢဖးဘုယီၢ်တကိးနာ်က့ဒုး ပှၤထိဖိက့ၤနၤ, ပှၤပလၤတီၢ်အ့စဖဲးထီၣ်ဟဲဖဲလိာ်တပၤလွံၢ်လိာ်ဝဲန့ၣ်, တၢ်အုးလၢနကနၣ်လၢခံကတၢၢ်တပှဲၤန့ၣ် ဘၣ်လၢတဝီသးပှၢ်ဖိခွါဒီး ပှၤမၢာ်ဖိန့ၣ် ပှၤတဂၤန့ၣ် ပာ်ကိးမံၤလၢပှၤမၢာ်ဖိနၤ, မၢာ်သံသိလီၤဖါန့ၣ်, ခဲနီတမံၤဘၣ် မၢာ်တပှၢ်တၢၢ်ထိတၢ်နံၤကမှံနီတက့ၢ်ဘၣ်, အလိၤဒုးကံၣ်ဃ့ပြးက့ၤလီၤ, နမၤသးဖါန့ၣ်တဒိၣ်တထီဘၣ် ဆံးလီၤ တဘျီန့ၣ်တုၤလၢဝးထီၣ်ထီဒီးတဝီသးပှၢ်ဖိခွါန့ၣ် တဝီသးပှၢ်ဖိခွါဃီဒုး ကၠိဆၢကတီၢ်ခံခါဖဲန့ၣ်ခါ ပှၤတဒွးက့လိာ်ဘၣ်နၤဧၢ ပှၤတကၠီဘၣ်, ပှၤမ့ၢ်ကၠီဒုးဒိၣ်ဆံးဖးဒိၣ်ဝဲသ့, နမၤလၢတဝီသးပှၢ်ဖိခွါနီၤ ဖးဒိၣ်ဖးထီလၢဝဲဂၤဒုးမၤသးဖုးလီၤဒီး, တထံၣ်န့ၣ်သုသ့ၣ်န့ၣ် အါ ဒဲလၢသီၣ်ကျ့ကျ့, ပ့ၤကျူကျူ ပ့ၤကျူကျါကျါ ထီလံ အံၤလၢန့ၣ်တဂၤတဝီသးပှၢ်ဖိခွါဒုးမၤသးနီၢ်ဒိၣ်နီၢ်ထီဝဲကံ လၢန့ၣ်ပှၤထိအီၤကံတတုၤဒၣ်ဝဲထိပှၤကံတုၤနၤ ဝဲဖးပျဲၢ်ထီထုးပသံဝဲဝဲတဂၤန့ၣ် ထိဒီးထိ, ထိဒီးထိနၤ, ဝဲတပျ့ၤ, တပျ့ၤတပျ့ၤတၢ်အိၣ်စိတဂၤနၢၤတဂၤလီၤမ့ၢ်နီၤ နၣ်ရံၣ်ဒုးတအိၣ်ဘၣ် ကွၢ်လၢထိကဲလီၤဝဲန့ၣ်, အိၣ်ကဘၣ်စိတဂၤနၢၤတဂၤလီၤ, တၢ်သိၣ်တၢ်သီတခါအံၤဖးန့ၣ် ထိ, ထိ ထိ ထိ, တၢ်တဲဝဲတဝီသးပှၢ်ဖိခွါန့ၣ် ကတၢၢ်လံနၤဧၢ အ့ဟ့ တၢ်တၢၢ်ဒီးဖျဲၣ်ခွါ နၤတဂၤကကွၢ်နနီၢ်ဒိၣ်ထီဒီး ကထိထုးပသံနၤ နခးဝံၤပူဝံၤပြါ နတရံးလီၤလဲၣ် နတၢ်အံၤနမၤမနုၤမ့ၢ်လဲၣ်, လၢန့ၣ်ငါဘှါအဝဲပှၤထိဘၣ်ဒ့ယံာ်ကသံၣ်ထီၣ်လီၤဒ်, တဲအါတၢ်တဂ့ၤ, ဟဲလီၤဃီ, တၢ်အံၤန့ၣ်ဖးမၢာ်သံသိနၤဝါ, ဒူပျံၤနၤ ပှၤလၢဟ့ၣ်ဂံၢ်ဘါဖးမၢာ်သံသိတကျါဒ်, တၢ်တဲဖိဒိၣ်, ဆဲးထူ ဆဲးထူ, နအိၣ်လၢပတဝီခါနၤ ပှၤကိးနၤနွါလ့ခိၣ်ယ့ဒီးထိ, နမ့ၢ်လၢဖးဘံယီၢ်တကိးဖဲန့ၣ် ခွါ, ဆဲးခူ ဆဲးခူ ပှၤဂၤယံၤပူၤကလဲၤလီၤ ဆဲးခူ, လၢန့ၣ်ဂၤပှၤကိးယံၤပူၤကလဲၤ ဟဲတၢ်တီ, တရၢဆါဖိသ့, သုကိးယၤလၢယံၤပူၤကလဲၤ ယဘၣ်န့ၢ်သုခဲလၢာ်ဟါ, ပှၤအိၣ်ဃိဒ်လဲၣ်ကၠီ တဘျီန့ၣ် အဝဲတၢ်ခါန့ၣ် တမ့ၢ်လၢယဆိၣ်တၢ်တဲဘၣ်နီၤ တၢ်, ပှၤတဂၤန့ၣ် တဲယၤလီၤ ယဘၣ်တဲယၤလီၤ ဖိသ့ၣ်လံၤသ့ၣ်နီၤ, မၤတဘၣ်ဘၣ်ဝဲဝံသးစူၤ, ဆိကမိၣ်သးလၢတဲလၢ အဟဲထီၣ်ဖျဲးလၢနကံနကၠိဘၣ် မၤကဒံမၤကဒါပၢၢ်ထီၣ်တဖျၢၣ်ဒုး, နတယါတဘၣ်လၢၤကံဘၣ်, ယဲဒၣ်န့ၣ် တလၢပှဲၤဖိသ့ၣ်လံၤသ့ၣ် ယအၢၣ်လီၤသုတီ တလၢယတဲပူန့ၣ်, တလၢပှဲၤဘၣ် တၢ်ကတိၤန့ၣ်, တဘျီတခီၣ်ဒီး ယမၤလီၤဘၢအီၤသ့ တဘျီတခီၣ်ဒီး မၤလီၤဘၢအီၤတချုးအခံဘၣ်ဒီး, အဖျါထီၣ်အိၣ် တၢ်ကတိၤတဃံတလၤတယံာ်တယံာ်ဘၣ်တရၢန့ၣ်, ဝံသးစူၤ, လီၤနၢ်ပၢၢ်ယၤ, ပှၤသးပှၢ်တဲပာ်တဲဒၣ်အါန့ၣ် ပာ်တဲဒၣ်ကမၣ်သ့, နီၣ်ဘၣ်မ့ၤမီအါန့ၣ်, နအံၣ်ဘၣ်လီၤက့ၤနပျ့ၤန့ၣ်တခါအံၤလီၤ, ဝံသးစူၤဖိသ့ၣ်လံၤသ့ၣ် နဟံးနၤရ့တဂ့ၤ, အထံၣ်န့ၣ်ပှၤသုသ့ၣ်ခံန့ၣ်ခံဂၤထိထိဝ့ၢ်တဘျီန့ၣ် ပှၤလၢန့ၣ်တဂၤထိဒ့ယံာ်ဒ့ဆူၣ်ထီၣ်ဒ့ယံာ်ဒ့ဆူၣ်ထီၣ်ဝ့ၢ်ထီၣ်ဖဲန့ၣ်, တဝီသးပှၢ်ဖိခွါဝ့ၢ်တဘျီညါမၤပ့ၢ်လၢၤဘၣ်နီၤ, လၢန့ၣ်ဂၤထီထံၣ်န့ၣ်, ကသံၣ်ထီၣ်ထ့သးတန့ၢ်လၢၤဘၣ်, တထံၣ်န့ၣ်ဝ့ၢ်ဖးပျဲၢ်ဂဲၤပျံၤထီၣ်ဝဲ, ယကမၤသံနၤထံၣ်နၤအံၤ, ဘၣ်ဝဲထိထံၣ်ပသံၣ်န့ၣ် နတဝီသးပှၢ်ဖိခွါန့ၣ် ဘံၣ်သူဘံၣ်တၢ် အၢ ဒဲးလိာ်ကံလဲၤပြဲးတန့ၢ်လၢၤဒီး, ဒဲလိာ်ကံလဲၤပြဲၤတန့ၢ်လၢၤဘၣ် အိၣ်ဖါပျဲၢ်ယၤဃုာ်ဒီးဒဲလိာ်ကံလဲၤကၠီ အိၣ်ဖါပျဲၢ်ထိပှၤလဲၤထီၣ်စတ့ခိၣ်အဲၣ်နီတဂၤလၢၤဘၣ် ထံၣ်န့ၣ် အိၣ်ဖါပျဲၢ်ပာ်အုၣ်တဂၤနၤ, ပာ်အုၣ်တုၤပသံတဝီသးပှၢ်ဖိခွါန့ၣ် အိၣ်မၤတစဲးလၢကကဲဒီးဟဲဒံးခဲဒီး, နထံၣ်န့ၣ်, တဝီသးပှၢ်ဟီဒုးလၢဒၢးပူၤန့ၣ် တၢ်ထၢဖိဒိၣ် အိၣ် ပှဲၤန့ၣ်ဘၣ်လံသု လဲၤဝဲကစၢ်, ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ လူၤကၠီတံၢ်ဒဲး ပှဲၤန့ၣ်ဘၣ်လံ, အိၣ်နမၤပှၤကသံတၢ်ခါ တမ့ၢ်ပှၤထိသံလိာ်သးဘၣ် ဖါမဲာ်သံသိကွၢ်ဒီး ဟဲ, ဘှံးဘှါတဂ့ၤတဝီသးပှၢ်, နကမၤလၢနၤတပဲာ်ဟီဧါလံ, အဘၣ်လၢလိၤကပာ်အုၣ်ဒီးခဲလဲၣ်. တဝီသးပှၢ်ကၠီထံနီၤ ဟ့ၣ်ပှၤဖိသၣ်တဂၤတဲဆၢတၢ်မုာ်ဒီးလံ. တဝီသးပှၢ်န့ၣ်ထီၣ်နီၤလဲၤဟဲလီၤဖျါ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 လၢဟဲလီၤကထီၣ်ပှဲၤခိၣ်မဲာ်သးသီ ဖူ ဖူ ဟံးကျီဆါဟီ, ထိထံမ့ၢ်ထါ, ကမ့ၢ်ကီၢ်လၢယၤ ဖါမဲာ်သံသိကွၢ်လီၤ ဟဲထီၣ်ဒီးတဝီဒီး ကခးပာ်အုၣ်လၢဂူၢ်ခံကၢ်လွံၢ်ဘ့ၣ်ယဲၢ်ဘ့ၣ်ဒဲး, အဝဲတဘျီန့ၣ် နပှၤလဲၤထီၣ်တဘူၣ်နီတဂၤလၢၤဒီး, အီ ဖါမဲာ်သံသိဖါနၢ်လ့ခိၣ်ထီတဝီသးပှၢ်ဖိခွါထိထိလီၤ, တဝီသးပှၢ်ဖိခွါကိးဖးလံ, ခွါဘုယီၢ်ဧၢ, မၤစၢၤက့ၤ ကသံလီၤ, အမဲာ်သးသီဖး, ကပၤသီဖီ, ပှၤပျဲစံၣ်အီၤန့ၣ်ကဲဘၣ်, ဖါဘုယီၢ်ကနၣ်တလိၤညါဘၣ်, တကိးရၢတၢ်တခွါဧၢ လဲၤထီၣ်ပြဲး လဲၤထီၣ်ပြဲး ပှၤလဲၤဘူၣ်နီတဂၤဘၣ်, အဖါဘုယီၢ်ဒုး နပျံၤဝဲက့ၤပှၤတဂၤန့ၣ်, ဘၣ်ဆၣ်နာ်က့တၢ်ဃုထၢတအိၣ်ဒီး, ဖါပျဲၢ်လဲၤထီၣ်ကယီယီကယီယီကယီယီ, လၢန့ၣ်လူၢ်ကၠီထံချုးနၤဧၢ, အဝဲနွါလ့ခိၣ်ထံချုးနၤ, ဖါသး, အဝဲ, ဖါသးဝဲဖါသးက့ၣ်န့ၣ်, အဝဲဒၣ်န့ၣ်သးက့ၣ်လီၤဖါန့ၣ် တုၤလၢကသံထီၣ်လီၤထံသးန့ၣ်လီၤ မၤနၢၤကၠိတၢ် ဖါပျဲၢ်ထးထံၣ်ပသံဖါဘုယီၢ်ဟူဖူ လဲၤထူဖါဘုယီၢ်ဟူဖူ ဖါဘုယီၢ်ဖီၣ်ခီၣ်တခွ့ဒီးလၢကီၢ်ကျၢၢ်ခံဆဲးလီၤလၢတပှဲၤပူၤဖျူ ဝံၤဂၢၢ်ဒီးက့ၤတကိးဒီး, အိၣ်တဘျီန့ၣ် ပှၤဒီဟံၣ် ပှၤဒီဃီ ပှၤဒီခူ ပှၤဒီတဝီ အိၣ်ပှၤဖုသံပျီၢ်ကီး ဒီးပှၤဖိသၣ်ကစၢ်လံ, ပှၤထူဖီၣ်ပှၤခီၣ်တခွ့ဒီးလၢပှၤကီၢ်ကျၢၢ်ခံညိလီၤလၢတပှဲၤပူၤဖျူ ပှၤတဂၤအံၤ အိၣ်ဖိဒိၣ်, မဒုးမညိလဲၣ် ပှၤတဘျီန့ၣ် အဖါမဲာ်သံသိပှ့ၤတၢ်, နခွါတဂၤဖဲလဲၣ်ဒၣ်, ဃးဝဲလီၢ်ခံဝဲ, ခွါ, နသုခံဂၤန့ၣ် ခံဂၤတဂၤန့ၣ် ဟဲလီၤဃီ, ယတယဝ့သုနီတဂၤဘၣ်, နၤအံၤနကဃးဃ့ဧါ, ပှၤတဘျီန့ၣ် ဖါဘုယီၢ်ဒုး တၢ်ကစၢ်ဒုးမၤလၢတၢ်ခုၣ်တၢ်ကဘၣ်လီၤ တၢ်တဲအီၤဘၣ် တၢ်တဲအီၤခွါဧၢ, ဝံသးစူၤလီၤ တၢ်တဲအီၤတၢ်အံၤဒီးတၢ်လိၤခိၣ်လိၤကွဲ နမၤကဲထီၣ်တၢ်နီၢ်ကီၢ်ဒုးတပ့ၤဘၣ်, ဆါဒၣ်, အံၤကိၣ်လိာ်သိးလီၤခံ ဘူးနညါဘီၣ်ညါကၢ်န့ၣ် ယၤန့ၣ် တဘၣ်တဲယၤတဂ့ၤဧါ, ဟဲလီၤဃီ, အိၣ်တထံၣ်န့ၣ် ဖါပျဲၢ်ဟဲဝးဃီ ယဲၢ်အီၤဝဲဒၣ်ဖါဘုယီၢ်ဒီးတဝီသးပှၢ်ဖိခွါ ဖူဖူ ခီဒ့ခံခီယီၢ်ဝဲခံထံၣ်န့ၣ် တဝီသးပှၢ်ဖိခွါဖျီညါ ဖူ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  တဝီသးပှၢ်ဖိခွါကိာ်ပူၤ တဘျုးထံယွၤပှဲၤထး မ့မ့ၢ်လၢဖါဘုယီၢ်ဝဲယီၢ်ဝဲန့ၣ်, ဖါဘုယီၢ်ပျ့ၤဂီၤခီၣ် ဖါဘုယီၢ်တခွ့ဒီးလၢ အဝဲဒၣ်ပျံၤလီၤစူၣ်, ဝဲပှၤဒီဟံၣ်ဒီဃီ ပှၤကွၢ်ထွံၣ်အၢဒီးပှၤဖိသၣ်တဂၤ ပၢၢ်တၢ်တလီၤဆီဒီးပှၤပျးမံၤလဲၤလံ, ခံဖုဒီးလၢပှၤဖိသၣ်တဂၤ မဒုးမညိလီၤ, ဘျီဒီး အပာ်ကွၢ်ထံမးဖါဘုယီၢ်တဂၤ, တဂၤန့ၣ် မ့မ့ၢ်လၢဖါမဲာ်သံသိန့ၣ် ဟဲ, နၤတဂၤအံၤ ဝဲတဘျီန့ၣ် အဝဲသ့ၣ်ညါဒီးဝဲလံ, ဖါမဲာ်သံသိန့ၣ် သ့ၣ်ညါလၢပှၤတဂၤဒုး ကဘၣ်အိၣ်ဒီးကသံၣ်ကပၤတၢ်ဃီ, တအိၣ်ဒီးကသံၣ်ကသီတၢ်ဂ့ၤတၢ်ဝါဘၣ်ဒံးဘၣ်ဒီး ကတဘၢဘၢဘၣ် ဝဲထံၣ်နၤဝဲတၢ်အူတၢ်ပီအိၣ်နၤဧၢပှၤန့ၣ်, ဘၣ်ဃးလၢကသံၣ်ပံကသံၣ်ကျဲဒီးအိၣ်, တၢ်အူတၢ်ပီဒီးန့ၢ်က့ၤ နာ်က့ဒုး တမ့ၢ်တၢ်အူတၢ်ပီလၢဆူၣ်ဘၣ်လၢပှၤထိတၢ်ဂီၢ်မးနီၤ, အထံၣ်န့ၣ်ဖါပျဲၢ်ပဒူပဒ့ၣ်ရိတၢ်အူတၢ်ပီ အအိၣ်လၢဝဲလၢစုခိၣ်သးလီၤ အိၣ်ဖှၣ်ဖှၣ်ဖှၣ်, တပၤသၢထံၣ်, တပၤသၢထံၣ်န့ၣ်, နတဘျီန့ၣ် အဝဲတဘှၣ်လီၤစုလၢၤဘၣ် တၢ်ပံၣ်ဒီးစုခိၣ်သးဝဲ ဖါပျဲၢ်ဝးလူၤထီဖါဘုယီၢ်ထီထီထီခးပၢၢ်ထံၣ်န့ၣ် ဝဲမ့ၢ်ပျံၤမ့ၢ်ဖီသ့ၣ်ညါဘၣ်နၤ ဟးဂူာ်ဟးဂီၤ ပှ့ၤတပူၤအလဲၤအီခွါလဲၤကၠီဝဲထီဒီးထီ, ထီထီပှၢ်ဖါဘုယီၢ်န့ၣ်, နတပံၣ်လၢတထံၣ်ထံၣ် လၢတထံၣ်ထံၣ်န့ၣ် ပှၢ်ပှၤလူၤထီအချုးနီတထံၣ်ဘၣ်နၤ, တဘျီန့ၣ်ကနၣ်တၢ်တဘံၣ်ဖိလဲၣ် ဖါဘုယီၢ်မ့ၢ်မၤကၢ်လဲၣ်မၤကၢ်လီၤသ့ၣ်ညါဘၣ်ဒီး, ဖါပျဲၢ်န့ၢ်ထီၣ်ပသံဝဲသ့ၣ်နီၣ်ကုာ်ဖဲန့ၣ်တကုာ်န့ၣ်, သ့ၣ်နီၣ်ကုာ်တကုာ်န့ၣ် ကဲဝဲလၢပှၤဟံၣ်ထူၣ်နီၤ တၢ်မ့ၢ်သးလၢပှၤတသူဝဲနီတဘျီဘၣ်နီၤ, တဝီသးပှၢ်ဆှီဝဲတၢ်တီၢ်အဒၢးကပၤန့ၣ် မ့ၢ်ကတ့ဒီးဒဲဖိကၠီသ့ၣ်ညါဘၣ်နီၤ, ဟံၣ်ထူၣ်တထူၣ်န့ၣ်န့ၣ်ကဘၣ်ခံကဲန့ၣ်, တပြဲဟံၣ်ထူၣ်ယံၤဘၣ် နတမ့ၢ်ယိၣ်ကလံၤဘၣ်နီၤ, ကဲဝဲသ့ၣ်ဘျၢထီၣ်စွဲလၢပှၤကမၤဟံၣ်ထူၣ်န့ၣ်, အဝဲလူၤခးပၢၢ်ဖါဘုယီၢ်အထံၣ်အထံၣ်, ဖးဘုယီၤထး ယူၤထီၣ်ပစံဝဲသ့ၣ်တဘိန့ၣ် လဲၤဖှံန့ၣ် ဖးဘုယီၤတၢ်ဂီၤကီၢ်ချၢခံန့ၣ် ဖီ ဖးပျဲၢ်လီၤအီထီၣ်ကိးလၢဟီၣ်ခိၣ်လီၤ ဘြူၤဘီ လီၤဆၢညါမးမးတပျၢ် ဝဲ ပှၤဒူဖိပှၤတဝီဖိပှၤပျံၤတၢ်ဖုးတၢ် ဝဲပှၤခံဂၤဒုးအံၣ်လိာ်သးကနၣ်လိာ်ညါလၢၤဘၣ်. တလီၤဂာ်လၢပှၤကူပှၤကညီအံၣ်လိာ်သးဘၣ်န့ၣ် ဝဲပှၤတီၢ်ပြါတဝီသးပှၢ်က့ၤထီၣ်ကၠါအံၤလၢဒၢးပူၤကၠီနၤ ထံၣ်န့ၣ်သုသ့ၣ်ခံန့ၣ်ခံဂၤန့ၣ် ဝဲတၢ်တဲဝဲခံခိၣ်ဒီးအံၣ်လိာ်သး ပတပျ့ၤတပျ့ၤတပျ့ၤ ဖိသ့ၣ်လံၤသ့ၣ် ပှ့ၤပြဲးယသိး ယဒၢးကလီၤပှဲၤ ထံချီဆၢဖိ မၤလၢယံၤ မၤလၢယံၤ ထံၣ်န့ၣ်ဖးဘုယီၤကနၣ်ဒီး အ့ဟ့ မ့ၢ်နတဝီသးပှၢ်ဒၢးကလီၤပှဲၤ ယၤတပျ့ၤဂီၤ ဖးမဲာ်သံသိလၢတၢ်လီၢ်ယံၤတစဲးဖိန့ၣ် တပျ့ၤ တပျ့ၤတပျ့ၤန့ၣ် တၢ်တဲဝဲပၢတဝီသးပှၢ်ဒၢးခီၣ်ထံးဂီၤဒုးတၢ်ပျီလဲၣ်ဒီး တလီၤဆီဒီးပနၢ်ဘျၢၣ်သးဘၣ်ဒီးဟီၣ်ခိၣ်န့ၣ်ခုၣ်လံလူနၤ တပျ့ၤ တပျ့ၤတပျ့ၤဝဲမၤကလဲၣ်မၤကလီၤသ့ၣ်ညါဘၣ်နၤ ဖးဘုယီၤခီပှၤကညီ လၢအအိၣ်ဒီးအတၢ်နၢ်ပၢၢ်ထီန့ၣ် အဝဲန့ၣ်တၢ်တဲဝဲလၢ တပျ့ၤတပျ့ၤတုၤလၢမုၢ်ဝါထီၣ်တုၤတဘျီန့ၣ် နကနၣ်လၢန့ၣ်ဂၤန့ၣ်လီၤတီၢ်လံ သူၣ်ဂဲၤတဒီတနၤလီၤဒုး တၢ်အုးလၢမုၢ်ဝါလီၤလီၤဒုး အတၢ်တဲဝဲဖးဘုယီၤန့ၣ် ထွဲဒီးခီၣ်ဒီးကူၣ်သ့ၣ်သုသ့ၣ်ဒီးသကိးသၢဂၤန့ၣ် ဟဲက့ၤနၤ လွံၢ်ဂၤန့ၣ် ယဲၢ်ဂၤဒီးဖးဘုယီၤန့ၣ် ဟဲက့ၤဝဲန့ၣ် ကျိၣ်ဖိစ့ဖိလီၤကီလၢၤဘၣ်နၤ ဟဲက့ၤန့ၢ်ဒီးပှၤတၢ်အီၣ်တၢ်အီဟဲက့ၤ ဖးဘုယီၤတဲဝဲတကိး သုမ့ၢ်အဲၣ်ဘၣ်ယၤဒုးဘၣ်က့ၤလီၤ မၤဒီးတဝီတဖျၢၣ်တလိၤညါဘၣ် တၢ်တမူတကိးခါတၢ်အဲၣ်ဘၣ်ဒီးမၤဘၣ် တၢ်တဲအီၤခွါဧၢ ဘၣ်က့ၤန့ၣ် ဝဲတၢ်တဲတဝီသးပှၢ်ဖိခွါန့ၣ် မဲာ်သၣ်အုၣ်လံအုၣ်လံ ဟဲခါဂ့ၤဒိၣ်ပိာ်ခွါဟးဒံဒီး က့ၤဒံးမိၢ်ပၢ်ကွၢ်နီၣ်ဘၣ်လၢၤဘၣ်ယၢ ကူၣ်သ့ၣ်န့ၣ် ထွဲဒီးခီၣ်ဒီးက့ၤ မ့မ့ၢ်လၢဖးသးဒိၣ်ဖးသးအၢဖးသးက့ၣ်ဖးမဲာ်သံသိတဂၤန့ၣ် သးတမံထွဲဖးဘုယီၤဘၣ်နၤဧၢ နထံၣ်န့ၣ် ကီဒီးသကိးဖဲန့ၣ် အဂၤ 10 ဒီးကစၢ်န့ၣ် ခွံဂၤ အဂၤ 10 ဒီးကစၢ်န့ၣ် အီ သုသ့ၣ်န့ၣ် မၤဒီးကျိဖိဝၣ်ဖိထၢၣ်ဖိမီၢ်ဖိန့ၣ် ဝဲဝဲတရၢန့ၣ် ပှၤနါလ့ပှ့ၤနါလ့လၢပှၤမုၢ်လံၤခါတိပှၤကညီနါစံၣ်နါကၠိ ပှၤဖိသၣ်ဒိၣ်ထီၣ်သီတပျၢ်ကျဲဘၣ်ကူၣ်သ့ၣ်န့ၣ် ပှၤနါကြီ ကိးဝဲထီၣ်လိာ်သးအဂၤ 10 န့ၣ် ကူၣ်သ့ၣ်န့ၣ်လဲၤ အမၤသးလၢပှၤ ဖးမဲာ်သံသိတဂၤန့ၣ် ခီဒုးကျိၣ်စ့အိၣ်ဝဲပှၤန့ၣ် ကျိၣ်စ့အိၣ်ဒုး ငါလီၤ တမူတကိးထံၣ်န့ၣ် တမူတကိးလဲၤလဲၣ် ဘၣ်ကဲလၢကမၤ ကမၤကဲလၢဘၣ်လီၤဝဲန့ၣ် တထံၣ်န့ၣ်လဲၤ နလဲၤလူၤပိာ်ကၠိဝဲအကျိၣ်န့ၣ် လၢန့ၣ်ဖှဲးပှၤက့ၤဟံးထီၣ်ပှၤကျိပာ်ဝဲဝံၤ ပှၤက့ၤထီၣ်ပီတုၤကစၢၢ်လူၢ်ခိၣ်ဒီး မုၢ်ထူၣ်ပှၢ်ကလီၤလၢမုၢ်ဘၣ်လီၤယါန့ၣ် အနကနၣ်န့ၣ် သုသ့ၣ်န့ၣ် ဟဲထီၣ်သီလၢတၢ်ဆၢလၢ်န့ၣ် ဝါဝါဝါလီၤ နကနၣ်တဘျီဖိပှၤဟဲလူၤအီၤချုးသဝးန့ၣ် သုသ့ၣ်န့ၣ်က့ၤလၢကစၢၢ်ကၠီခံလံ မၤတကဲးလၢကလီၤလၢကစၢၢ်အလၢ်ဘၣ် ကက့ၤလၢတဝီယါန့ၣ်မး တဘျီန့ၣ် မၤသးဖဲန့ၣ် သုသ့ၣ်ဆ့ၣ်နီၤအိၣ်ဘူးအိၣ်သါန့ၣ် အလၢန့ၣ် အဂၤ 10 န့ၣ် ဟဲတၢ်အုးန့ၣ် ပှၤပာ်ပညိၣ်ဒီးကျိလံ ကံၣ်နီကဲးတဂ့ၤ သုရဲၣ်သုစံၣ်ယခးသံသုခဲလၢာ်လီၤ အဲခွါ ပှၤလွံၢ်ဂၤယဲၢ်ဂၤ မ့ၢ်စံၣ်ခးသံခဲလၢာ်နၤဟူ တဘျီန့ၣ် ဖးဘုယီၤပှံတရၢယနၤဧၢ နဆိကမိၣ်လၢသးပူၤ တၢ်အံၤဒီးကဲထီၣ်ပှၤကညီကဒဲကဒဲ ပှၤတရၢဒုးကူၣ်အၢကူၣ်သီတုၤမးလၢကမၤသံဘၣ်ဒုး တထံၣ်န့ၣ် ဖးဘုယီၤဆၢလံနၤဧၢ ဖးဘုယီၤတဲအီၤကဲခွါ နၤတဂၤအံၤဒုး ဘၣ်ဒီးနတၢ်အံၤကမၣ်ဖးဒိၣ်လံဧါသၢ နမၤတၢ်ဒုးဘၣ်ဒီးတဘၣ်အူပဒ့ၣ်ပီမၤတၢ်သိၣ်တၢ်သီလၢၤဘၣ် နကွၢ်ယတဝီသးပှၢ်ဖိခွါ ယတကိးခွါန့ၣ် မ့ၢ်သးကဲထီၣ်နးကဒီးလၢဒီး နမၤယါလိာ်ညါဝဲလဲၣ်ခွါ နတၢ်အံၤနီၢ်ကီၢ်န့ၣ် ဟဲနကမၤတၢ်ကျိတဝါ အ့ဟ့ သုတရၢဒုးသုပာ်လီၤသးလၢသုထံဆးလံယနီၤ တဘျီန့ၣ် နသုသ့ၣ်ဂၤ 10 န့ၣ် ဟဲဘၣ်အိၣ်ထီၣ်န့ၣ် ဟဲဘူးဒီးတထံၣ်န့ၣ် ဂီၢ်ဃီၤဟဲကျိလၢဖးဘုယီၤတကိးရၢန့ၣ် ဟဲဒၣ်ဒီးခွါ ဒီးဖီၣ်လီၤနသး ဒီးကဲလီၤနသး နမ့ၢ်တဒီးကဲလီၤသးဘၣ်ဒုး နသကိးတရၢကခးသံကၠီလဲၣ် ဟ့ တဘျီန့ၣ် ဝဲလၢနရၢဒုးပျံၤတၢ်စုကနီၤခီၣ်ကနီၤ တဘျီန့ၣ် မ့မ့ၢ်လၢဖးဘုယီၤန့ၣ် ပတဲတသ့လၢၤဘၣ် ကစၢ်တၢ်ဃုထွဲကျဲလီၤဘၣ် အ့မ့ၢ်လၢကစၢ်တဂၤဒုး နစံၣ်ပူၤသးဒုးကန့ၢ်နၤ ဘၣ်ဆၣ်နာ်က့ဒုး မ့မ့ၢ်လၢယသကိးလွံၢ်ဂၤဒုးဘၣ်ဒီး ပှၤလွံၢ်ဂၤဒုးစံၣ်ဝဲတပူၤဘၣ် အဝဲဒုးပှၤကမၤသံမၤဆါဧၢ ဖးဘုယီၤတီအိ အဲမ့ၢ်ကဲန့ၣ် သုမ့ၢ်ဘၣ်သးဖီၣ်ယၤကဲယၤဒီးကဲ, သုမ့ၢ်ဘၣ်သးထိယၤထူယၤတီၢ်ယၤမၤကးယၤန့ၣ် မၤတခီ, ယသကိးလွံၢ်ဂၤန့ၣ် မၤတဂ့ၤ, ပျၢ်က့ၤအီၤထံ, ပျၢ်က့ၤ ပျၢ်က့ၤ, ဝဲပှၤကဲဒီးဖးဘုယီၤစုခီၣ် ပှၤကဲတဲကဲလၢဃံဃံဒီး အထံၣ်န့ၣ် အသမူသကိးတရၢန့ၣ် ပှၤတီကဲသုလွံၢ်ဂၤန့ၣ် က့ၤဟဲနီၤ, သုက့ၤန့ၣ် တၢ်လီၤတိၢ်လီၤဆီလီၤမူလီၤမၢ်မ့ၢ်အိၣ်န့ၣ် ပာ်သးဒ်သိးသုသ့ၣ်ညါနၢ်ဟူဘၣ်နၢ်ဟူဧါ, သုမၤပီယီၤပီယီၤဒ်ဆဲးခးသံသုခဲလၢာ်လဲၣ် သုရဲ ယကွၢ်ဒီးသုမဲာ်သးဘၣ်, ယတိၢ်ဘၣ်န့ၢ်သုလၢ camera ပူၤကနၤလီၤ. အဝဲတဲပိာ် camera ပာ်ဘၣ် တၢ်ကွၢ်နီၣ်သုမဲာ်သးကနၤလီၤနီၤ. သုဒူသုသဝီဖဲကစၢၢ်လူၤဘၣ်ခီ မၤပီယီၤပီယီၤဒ်သုလဲယီၤလီၤ က့ၤက့ၤ. အိၣ်တဝီသးပှၢ်ဖိကွၢ်ပၢၢ်ဒီးဖဲးစံဒြၢန့ၣ် နၢ်ပျံၤတၢ်ဖုးတၢ်ဒီးဘၣ်က့ၤနၤ. အတဘျီန့ၣ် ဖါဘုယီၤန့ၣ် ပှၤဖီၣ်ပှၤက့ၤအီၤန့ၣ် ကနၣ်ဝဲလၢ တၢ်တဒီတနံၤတုၤ လၢမုၢ်ဘၣ်လီၤဖဲန့ၣ် လူၤဆ့ၣ်မၤဆ့ၣ် လူၤနၤဒံးယဲနၤဒံး, ပှၤဒိၣ်ပူၤကၢ်န့ၣ် မုၢ်ခံလီၤချ့လီၤမးနီၤ. တထံၣ်န့ၣ် ပှၤကဲတၢ်အံၤဂၤဒီးသ့ၣ်ဖးဒိၣ်တခိၣ်ကပၤဒီး ပှၤပှၤဂၤ 10 န့ၣ် ပှၤကွၢ်ဝးဝးလီၤနၤဧၢ. တဘျီန့ၣ် တဝီသးပှၢ်ဖိခွါဝဲလဲၣ် ပှၤဖးမၢၢ်သံသိန့ၣ် ပှၤမိၤဆိဝဲလဲၣ် ဖါဘုယီၤမၤနၤ အဝဲသးတမုာ်ဖါဘုယီၤဘၣ်န့ၣ် ဝ့ၢ်ဖးပျဲၢ်လဲၤကျီန့ၢ်ထံပသံဝးကလုာ်အိၣ်တဘိခံဘိ, သ့ၣ်န့ၣ်အိၣ်ခံကျီၢ်သၢကျီၢ်နၤ, သ့ၣ်နဲခီၣ်ဒုးသး နဲခီၣ်ဒုးသးန့ၣ် ကျီန့ၣ်ဘၣ်မးခံချံန့ၣ်, တထံၣ်န့ၣ် အါ နကနၣ်မုၢ်ခံလီၤတုၤန့ၣ် သုသ့ၣ်အီၣ်တၢ်အီတၢ်န့ၣ် တဒုးအီၣ်ဖါဘုယီၤဘၣ်, အဒုးအီၣ်ဝဲလဲၣ်. တထံၣ်န့ၣ် နကနၣ်ကစၢ်အီၣ်တၢ်ဒဲးလီၤ, ကဲခွါ, ထီၣ်သးလံနီၤ. အဝံၣ်ဃီသ့ၣ်ဖူကျီၢ်, ဘၣ်ဃီဖါဘုယီၤနီၢ်တကးထံသဲထါ, ဝဲဖါဘုယီၤတိၢ်ရံမးဖဲန့ၣ်တဘံၣ်အဖိနီၤ. တထံၣ်န့ၣ် သုသ့ၣ်န့ၣ် အိၣ်ဝဲတၢ်တဲဝဲတၢ်အီၣ်ဖါဘုယီၤ တၢ်အီၣ်ဒီးတီၢ်ခးပၢ်အုၣ်ဒီးခးပုၢ်ဝဲတပျ့ၤ တပျ့ၤတပျ့ၤတပျ့ၤန့ၣ် အါ, ဖါဘုယီၤလၢအတၢ်မူပူၤကဲဒီးပှၤကညီန့ၣ် သွံၣ်တလီၤပှီၤယုၢ်ဘၣ်ဒိဘၣ်ထံးနးနးကျံၤကျံၤကဲနီတဘျီဘၣ်. တုၤမးလၢတၢ်တဘျီဒ် ပှၤဖးပျဲၢ်ကစၢ်လီၤနးလီၤကျံၤတုၤမးလၢဘၣ်တၢ်ကီတၢ်ခဲကန့ၣ်, အဝဲဒၣ်န့ၣ် ထဲအသူၣ်ထဲအသးတန့ၢ်လၢၤဘၣ်. တဘျီန့ၣ် နကနၣ်န့ၣ် ပှၤဖးပျဲၢ်ကိးဖှါဂဲၤပျါအုၣ်ဒီးထံၣ်န့ၣ်, ပျံၤလၢပှၤကဲဃာ်န့ၣ် ဖျိလဲၤကၠီထံၣ်န့ၣ် လၢတဖျါမဲာ်အတီၢ်ပူၤန့ၣ် ပှၤ အသုသ့ၣ်ဂၤ 10 န့ၣ် ဖုးသံပျီဃီလဲၤကၠီဝ့ၢ်ပှၤတဂၤမ့ၢ်ကတီၢ်ခိၣ်လုၢ်နၢ်လုၢ်ဘံၣ်တူၢ်ဘံၣ်တၢ်ဒီး တုၤလၢကိးဖှါဒီးထံၣ် ဝ့ၢ်လိၤယီၢ်လီၤမးလဲၤကၠီယၤလဲၣ်. တဘျီန့ၣ် မ့မ့ၢ်လၢဖါဘုယီၤန့ၣ် အဖးပျဲၢ်ဖီၣ်လိာ်သးန့ၢ်ပှၤအါ, တၢ်ဝဲဒ်မ့ၢ်မးလၢယဖုတၢ်တဲမ့ၢ်, ကိးညါလၢယထီၣ်မဲာ်တီၢ်ခံဘ့ၣ်အိၣ်လၢယကိာ်ဘိလိၤ, ယထီၣ်မဲာ်တီၢ်ခံဘ့ၣ်မ့ၢ်တအိၣ်လၢယကိာ်ဘိလိၤဘၣ်ဒီး ယဂဲၤပျုၢ်နာ်က့ ယကဲထီၣ်ဟဲဒံးခဲလီၤမ့ၢ်. ထံၣ်န့ၣ်ဖါဘုယီၤဝၣ်ဃီဝ့ၢ်ပှၤခးပၢ်ပှၤဂၤ 10 န့ၣ် ထိဒီးထိခးပၢ်ဒီးခးပုၢ် ထိဒီးထိခးပုၢ် ဝ့ၢ်ဆ့ၣ်ယိနီၢ်ယိထိပှဲၤပှ့ၤဘျံးဆ့ၣ်ခးပုၢ်ထိကီ ဒဲခိၣ်ဒဲမဲာ် တပျ့ၤ တပျ့ၤန့ၣ် ဖါဘုယီၤကလဲၤထုးပသံဝဲန့ၣ် အိၣ်သုသ့ၣ်အဂၤ 10 န့ၣ် ကဲထီၣ်ဟဲဒံးခဲလၢာ်ကၠီ ခီၣ်ဒ့ကူၣ်ခီၣ်ဒ့ကၢ် စုဒ့ကၢ် မဲာ်သးချံ, တၢ်တဲဝဲမဲာ်သးချံန့ၣ် အဘံၣ်တူၢ်ဘံၣ်တၢ်အိၣ်တနီၤခံနီၤဒံး ဖါဘုယီၤယါထံၣ်န့ၣ် တဘျီန့ၣ် တၢ်တုၤလၢဖါဘုယီၤမွၤကဘျီဒ် သုသ့ၣ်နာ်က့ပျံၤတၢ်တကဲကံၣ်လၢာ်ကၠီ လၢတၢ်ခံသူၣ်ခံကျါလိၣ်ထိဒၣ်မုၢ်ဒၣ်မံလၢၤဘၣ်. တၢ်ထံၣ်န့ၣ်ခံကဒၢဟါမၢ်စှၢၤ ဖါဘုယီၤဆ့ၣ်နီၤငွဲၣ်လူၤကိးဖှါထဲဂၢၢ်သးဖဲန့ၣ်တဘျီဖိဝံၤန့ၣ် ဖါဘုယီၤန့ၣ် ဟဲက့ၤကွၢ်က့ၤအတကိးတရၢန့ၣ်, ဟဲက့ၤကွၢ်က့ၤအတကိးတရၢန့ၣ် ဝဲတကိးတရၢန့ၣ် တၢ်တဲဝဲအအါ ဆိကမိၣ်သးလၢအတၢ်စံၣ်ဖးယံၤနီတဘျီဝဲလဲၣ် အတၢ်က့ၤအိၣ်ခူသူၣ်လၢကျဲလီၤဒီး နတၢ်က့ၤအိၣ်ခူသူၣ်လၢကျဲန့ၣ် အဝဲက့ၤတိၢ်နီၣ်ကိးလီၤက့ၤသးန့ၣ် ဆိကမိၣ်လၢသကိးဒုးက့ၤဖးယံာ်လံမးနီၤ, သကိးသူၣ်တီသးတီ တကိးလၢအဂၤတကျါန့ၣ် လၢတဝီသးပှၢ်အဖိခွါန့ၣ် အတၢ်ဟဲက့ၤညါဖုဖုဖု, ဝ့ၢ်ခွါ, ဝ့ၢ် ပှၤတရၢန့ၣ်ပျံၤတၢ်လံမ့ၢ်, ပှၤဟဲက့ၤတဲဒၣ်န့ၣ် မဲာ်သးဘံၣ်တူၢ်ဘံၣ်တၢ်တူၢ်ဆါသးဖးန့ၢ်ယလီၤ. အတၢ်ဖးဘုယီၤတဲအီၤဒီးခွါဧၢ, ဒီးနတၢ်န့ၣ်အုၣ်လုၢ်အုၣ်လါဒီတဂၤဒီး နမၤမနုၤမ့ၢ်လဲၣ် နဟဲက့ၤထီၣ်လၢန့ၣ်တပၤန့ၣ်, ခွါယလဲၤကွၢ်ကၠူၣ်နၤ, လဲၤကွၢ်ကၠူၣ်နၤဝဲသ့ၣ်တကိးခွါအိၣ်တဂၤဒီး ယမၢလီၤယသကိးလၢနရၢလဲၤတဘူၣ်နီတဂၤဒီး ယဘၣ်လဲၤလၢယကစၢ်န့ၣ် ယကဲထီၣ်ဝဲသးပှၢ်ဖိခွါတဘီၣ် တဘျီန့ၣ် နသုသ့ၣ်တဲသကိးဒၣ်ယၢ်ခီ ယၢ်ခီန့ၣ်, ဖးဘုယီၤတဲအီၤပၢၢ်တကိး, ယဆိကမိၣ်သးလၢမ့ၢ်ဆါလံဘျီဒီး သုက့ၤဖျိလၢဘီမုၢ်ပူၤန့ၣ် နတၢ်အံၤသုဟဲက့ၤအိၣ်တယံာ်မ့ၢ် တၢ်တဲခွါ ပကပာ်တ့ၢ်နၤကန့ၣ်တဂၤပာ်တ့ၢ်သ့ဝဲလဲၣ် ပဟဲဒ်သိးဘၣ်က့ၤဒ်သိးန့ၣ်, အတၢ်တဲဝဲသုသ့ၣ်န့ၣ် ကျိဖိဝၣ်ဖိ ဘၣ်ဆၣ်နာ်က့ တၢ်ပှၤဂၤ 10 ညါလီၤဒီး မၤတဘၣ်နၤဖးဘုယီၤန့ၣ် မ့မ့ၢ်လၢဖးဘုယီၤကစၢ်တဂၤဒီး ဖးပျဲၢ်တၢ်လဲၣ်ဖျိဖးယံာ်လံ, ပာ်ဒၣ်တမူတကိးလီၤဒီး ပှၤကမၤယါန့ၣ်ယါန့ၣ်ဘျီဒီး နဝဲပျံၤဝဲက့ၤ, ပျံၤလၢပှၤကမၤဆါတကိးမးနီၤ. တဘျီန့ၣ်တၢ်တဲဝဲမ့မ့ၢ်လၢပှၤမၤတၢ်အဂၤ 10 န့ၣ် ဒီးဖးမၢၢ်သံသိန့ၣ် ကဲန့ၣ်န့ၣ် အိၣ်လၢခံဒီး အသုသ့ၣ်ဒီးပျံၤတၢ်ရၣ်နၤဝဲန့ၣ်, ဘၣ်ဃးလၢပှၤတဲလၢပှၤအိၣ်ဒီးကစၢ်ပှၤအိၣ်ဒီးကစၢ်န့ၣ် လၢနရၢန့ၣ်ဟးနီတဘျီဘၣ်. ဝဲလၢနရၢဒ်ပျံၤတၢ်တံၢ်လၢနၤတဘျီညါ ပှၤကစၢ်ဒုးဆိကမိၣ်ဝဲဒုးကဘၣ်မ့ၢ်ဒၣ်ဖးဘုယီၢ်လၢဃီ, ဝဲတဂၤန့ၣ် ပှၤတီၢ်ပှၤခးပုၢ်တဘၣ်နီတမံၤဒုး အပှၤပှၢ်ကစၢ်ဝဲယဲ ယတဘျီန့ၣ် တၢ်တဲဝဲဒၣ်သုသ့ၣ်အဂၤ 10 န့ၣ် ဆၢတဲာ်လီၤသးလၢစးထီၣ်နံၤဒီးဆူညါန့ၣ်, မ့ၢ်ဘၣ်ဃးလၢပှၤတဂၤလၢခံန့ၣ်, ပကဘၣ်ကိးလၢသရၣ်ဘၣ်စံးမံၤယံၤလီၤ မ့ၢ်တိၢ်အီၤဒုး, တီၢ်နတစံးယံၤဘၣ်ဒီးတီၢ်နၤ, အဝဲဖးဘုယီၢ်န့ၣ် တၢ်တဲဝဲမံၤဟူသၣ်ဖျါန့ၣ်နၤဧၢ, ဘၣ်ဃးလၢပှၤမဲာ်သ့သိတကပၤန့ၣ်, အတဘျီန့ၣ် အသုသ့ၣ်န့ၣ်, ဒီသကိးတဖုန့ၣ် မ့ၢ်တဲလၢဖုန့ၣ် အသုသ့ၣ်န့ၣ် ဟဲက့ၤနၤ ဟဲက့ၤ, ဟဲက့ၤဟဲက့ၤန့ၣ် လါကတုၤလၢတဝီပူၤဒီး, လၢတၢ်မဲာ်ညါန့ၣ် အတၢ်န့ၣ်ဘၣ်လၢ မုၢ်ခံထီၣ်လၢမုၢ်ဝါတပၤလံမးနီၤ တၢ်န့ၣ်, လၢ ကျဲတၢ်မဲာ်ညါန့ၣ်, ပှၤဆ့ၣ်နီၤဖၢမီၤတဂၤန့ၣ် လဲၤမၤသူ, ပှၤဆ့ၣ်နီၤတဂၤန့ၣ် လဲၤမၤသူသူန့ၣ် တၢ်အုးလၢပှၤဟဲက့ၤသီၣ်တၢ်လီၢ်ခံဖျါဖျါဖျါဒ်ပှၤတဂၤန့ၣ်ဃၣ်ဒီးသးလံ, အိ ဖိသ့ၣ်လံၤသ့ၣ်, မတဂၤလီၤ မတဂၤလီၤ ဟးလၢမုၢ်ခံတၢ်နၤလၢမုၢ်တဝါလါတဝါဒံးဘၣ်န့ၣ် မတဂၤလီၤ, တဝီသးပှၢ်ဖိခွါတဲဒီး တၢ်တဲအီၤယၤလီၤ ကၠီဂ့ၤလၢတၢ်တဲအီၤဒီးဖျီ, ဖုအဖံဧါ, အိ ဖုဖုဖု နတၢ်အံၤနအိၣ်ဒူတဝီဖျဲၣ် နမၤလၢဟံၣ်ကိးလ့ပူၤန့ၣ်, တဘျီန့ၣ် အတၢ်န့ၣ်တမ့ၢ်လၢဟံၣ်ကိးလ့ပူၤလၢဒၢးပူၤဘၣ်နီၤ, တၢ်န့ၣ်ဟံၣ်ကိးလ့ပူၤလၢဟံၣ်ချၢယါန့ၣ်မးနီၤ, တဘျီန့ၣ် ပှၤသးပှၢ်တၢ်န့ၣ် တၢ်ကဲဝဲဖုနၤဧၢ, တဘျီန့ၣ် ဖုသးပှၢ်တၢ်တဲအီၤ ပၢ ဖိသ့ၣ်လံၤသ့ၣ်ဧၢ, ဘၣ်ဃးလၢသုအိၣ်သုဒူသုသဝီန့ၣ်, ပှၤတဲဝဲသရၣ်ဖးဒိၣ်တဂၤမ့ၢ်ဧါ, သုမ့ၢ်သ့ၣ်ညါန့ၣ် တဲပျးဖုဖုခဲဒီးသုကိးဂၤဘိးဂၤဘိး, ဒီးသရၣ်ဖးဒိၣ်န့ၣ် ပှၤကိးအမံၤအသၣ်ကဒီးတသ့ၣ်ညါဘၣ်, ကလီၤဖးဒီးဒုးန့ၢ်အနံၣ် 30 ဘျဲၣ်လံ, ယတထံၣ်အီၤနီတဘျီဘၣ်န့ၣ် ဖးဘုယီၤကနၣ်ဒီးဝဲလၢသးပူၤ, သရၣ်မတၤကဒီးဂၤလဲၣ်န့ၣ်, ဘျီဒီးမ့ၢ်လၢတဝီသးပှၢ်ဖိခွါန့ၣ်, တဲတၢ်တၢကဒီးနၤဧၢ, တၢ်တဲအီၤဖုဧၢ, မ့ၢ်ဘၣ်ဃးလၢပဒူပတဝီဒုး, မ့ၢ်တဲနၤလၢအလၢအစ့ဒုး ပှၤဘၣ်ဃးလၢပှၤတဲဝဲသရူးသရၣ်ဒုး, နၢ်ဟူနီတဘျီဘၣ်နၤ, တထံၣ်အိၣ်နီတဂၤက့ၤဘၣ် ဘၣ်ဆၣ်သနာ်က့ဒုး အိၣ်မးပဖုဖးဒိၣ်တဂၤမး ပာ်လုၢ်ပာ်ပှ့ၤအီၤ, အဝဲခီဒီးပကိးလၢဖုဖးဒိၣ်လီၤ မ့ၢ်သရၣ်ထဲလဲၣ်တသရၣ်ထဲလဲၣ်တသ့ၣ်ညါဘၣ်, ကွၢ်ဖိကွၢ်လံၤဒုးသ့ကနၤက့ၤန့ၣ် ပပာ်လၢသရၣ်က့ၤလီၤဝဲ, တဘျီဒီးဖုသးပှၢ်ဒီးတၢ်တဲအီၤဒီးဖုလံၤ, ဒီးဖုသးပှၢ်န့ၣ် ပှၤကိးမံၤကိးသၣ်ဝဲကလီၤ, သ့ၣ်ညါက့ၤဧါ သုသ့ၣ်ဝၤခိၣ်ဝၤနၢ်အသ့ၣ်ညါဘၣ်နၤဧၢ, အဖးဘုယီၢ်န့ၣ်ဆိကမိၣ်ဒၣ်လၢ အသးပူၤ, နဖုဖးဒိၣ်ဖဲလဲၣ်တဂၤဒီးလဲၣ်န့ၣ်, ဒူပတဝီဒုးပှၤသူၣ်က့သးပှၢ်အိၣ်တဘျုးလၢအဂၤညါက့ၤနၤ, ဖုသးပှၢ်န့ၣ် မ့ၢ်ဖဲလဲၣ်တပှၢ်လဲၣ်သ့ၣ်ညါဘၣ်, ဖးဘုယီၢ်သဲဘၣ်, အတဘျီန့ၣ် တဝီသးပှၢ်ဖိခွါတၢ်တဲအီၤ သ့ၣ်ညါဘၣ်နၤတၢ်တဲအီၤဖု, တဲနၤတီတီလီၤ, ဖုသးပှၢ်န့ၣ်နၤ တၢ်တဲအီၤဖုကံ, သုမ့ၢ်တသ့ၣ်ညါဘၣ်န့ၣ် တၢ်ကိၢ်တၢ်ဂီၤတအိၣ်ဘၣ်ဖုကံကဲ, ဒီးတမံၤတမံၤဂ့ၤဒီးတၢ် အဝဲဒုးဖုဒုးအိၣ်ဘှံးအိၣ်သါမး ဖုဘၣ်ဟဲတၢ်ယံၤပတစဲးဖိ, အဃိန့ၣ်ဒီး တမံၤဂ့ၤတမံၤဂ့ၤ, နသုအယဲၢ် လဲၤက့ၤဆိဘၣ်ကၠီလၢမဲာ်ညါခီ နသုဒူသုသဝီန့ၣ်, ပှၤဖုဒုး ဖုကမၤလၢတၢ်လီၢ်ခံဘှဲဘှဲနၤလၢမုၢ်ဝါတုၤမး တဘျီန့ၣ်သုသ့ၣ်န့ၣ်က့ၤဆိလၢညါနၤ, က့ၤဆိလၢညါဖုသးပှၢ်ကွၢ်ထွဲခံနံၤကမူၣ်, မူတဲဆွဲတၢ်နၤ, ပှၤဖိသၣ်တရၢအံၤ, တသ့ၣ်ညါသ့ၣ်ခီသရူး တသ့ၣ်ညါသ့ၣ်ခီသရၣ် အတၢ်ဃုသ့ၣ်ညါတၢ်ဃုနၢ်ပၢၢ်တအိၣ်မးလဲၣ် ကွၢ်ထွဲခံတၢ်က့ၤလီၤမး, တဘျီန့ၣ် နမ့ၢ်လၢဖုသးပှၢ်တုၤလၢမုၢ်ဝါထီၣ်တုၤန့ၣ် အဝဲလဲၤတုၤလၢတဝီပူၤ ပှၤလဲၤတုၤလၢတဝီပူၤတဘျီန့ၣ် လဲၤကးဝဲတဝီသးပှၢ်တၢ်အိၣ်နီၢ်ကီၢ်လိာ်သးဒီးတဝီသးပှၢ်ဖိန့ၣ် တၢ်တူၢ်လိာ်ခီၣ်ဆၢပှၤလဲၤထီၣ်တုၤလၢဒၢးပူၤန့ၣ် အလဲၤထီၣ်တုၤလၢဒၢးပူၤန့ၣ် ပၢ်တၢ်တဲအီၤပၢ်ဧၢ, ဖုတဂၤလီၤ ယဟဲက့ၤတိၢ်အမိၢ်ကလၢမုၢ်တဝါလါတဝါလၢတဝီဃၢၤန့ၣ်, ဆ့ၣ်နီၤကွၢ်တၢ်လၢဟံၣ်လ့ပူၤနၤဧၢ, ဒီးတဝီသးပှၢ်တဲအီၤဒီးဖိခွါန့ၣ်ထံၣ်နဟဲက့ၤကွဲ, ဟဲက့ၤကွဲမး ပၢ်တၢ်အဘၣ်သးဟဲက့ၤဘှဲဘှဲလီၤနၤ တဘျီန့ၣ် တဝီသးပှၢ်ဟဲပာ်လီၤထံဖိနိဖိပၢ် တဘျီန့ၣ်တဲတကိးတၢ်တဘံၣ်ဖိဒီး ဖီအီၣ်ဖီအီၣ်တကိးမ့ၢ်အီတကိးထံဝံၤ, တဝီသးပှၢ်တဲအီၤမ့ၢ်ဘၣ်ဒီးတၢ်တဲအီၤဖါတံၢ်, ဒီးတၢ်တဲအီၤတၢ်ဖုဖးဒိၣ် ထံၣ်ဘူးထံၣ်ဘဲနၤနီတဘျီဘၣ် နအိၣ်တဝီဖျဲၣ် တၢ်တဲအီၤဖိဒီးတဝီသးပှၢ်နဖါတံၢ်န့ၣ် နကိးလၢဖုသ့ၣ်ဂ့ၤဘၣ်လီၤ တၢ်တဲအီၤနဖုန့ၣ် အိၣ်တဝီန့ၣ်တၢ်ဘၣ်တၢ်တဘျုး လၢအသီကျဲညါ နကဘၣ်လီၤလၢထံထၣ်တကပၤန့ၣ်, ဒီးယဟဲအံၤန့ၣ် ယလိၣ်ဘၣ်တၢ်မၤစၢၤတမံၤ, ယလိၣ်ဘၣ်တၢ်မၤစၢၤတမံၤဒုး နတမ့ၢ်လၢပာ်ဂုာ်ပာ်ဂၤပာ်မၤစၢၤယၤသ့နီတဂၤဘၣ်, ပှၤဂၤမၤစၢၤသ့ဒ်သရၣ်ဖးဒိၣ်တဂၤ, တၢ်မ့ၢ်သးဒ်တသ့ၣ်ညါလၢအလီၢ်အကျဲအဟံၣ်အဃီလၢၤဘၣ်. ပာ်ကိးမံၤကိးသၣ်အီၤဒ်န့ၣ်ဒ်န့ၣ်. တဘျီတဝီသးပှၢ်ကနၣ်ဒီးဝဲ, ဒီးတၢ်တဲအီၤသရၣ်ဂၤနၤအိၣ်ဖဲလီၤမုၢ်ဧၢ. တဝီသးပှၢ်ဖိခွါခွဲးတံၢ်ပါတဲတဲတဲ, ဝ့ၢ်ပၢ်, ဖုဖးဒိၣ်ဂၤကယၤတၢ်မၤဟါကန့ၣ်ဒီး ဒီးသရၣ်ဖးဒိၣ်ဂၤန့ၣ် နတၢ်န့ၣ်နသ့ၣ်ညါမံၤအသၣ်ကဲမတၤတဂၤလီၤ. နတၢ်အပၢ်တဲကီး, ဖိခွါနတသ့ၣ်ညါ, အကဲမ့ၢ်နတကိးခွါဖါဘုယွၤဖုဖးဒိၣ်န့ၣ်, ဟါ, ဖါဘုယွၤဖုဖးဒိၣ်န့ၣ်သရၣ်ဖးဒိၣ်ဧါ. ဒီးတၢ်တဲအီၤဒီးဖိခွါသရၣ်ဖးဒိၣ်ဝဲသ့ ပှၤန့ၣ်, တၢ်မ့ၢ်သးပှၤကညီလၢတဘၣ်သးပာ်ဖျါမံၤသးပာ်ဖျါစုမဲာ်ခီၣ်မဲာ် ပှၤတဲဃဲးဖိအံၤလၢအတြီပူၤ သးမံညီန့ၣ်, အဝဲအစုမဲာ်ထီန့ၣ်တပာ်ဖျါဘၣ်မး, တၢ်တဲအီၤဖိခွါ ဒီးဖုသးပှၢ်, အတၢ်တဲအီၤတမ့ၢ်ဘၣ်, တၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ်ဖုသ့ၣ်လံၤသ့ၣ် မ့ၢ်နလဲၤကလၢဒၢးကသ့ဧါ. အလၢယဒူယသဝီန့ၣ် ယဘၣ်တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် ယဲယမၤတနၢၤဘၣ်. ယဟဲဃုသရၣ်လီၤ. အၢန့ၣ် တဘျီနကနၣ်တဲသကိးတၢ်ဝံၤဒီး တဝီသးပှၢ်ဒီးအဖိခွါန့ၣ် လဲၤလီၤဝဲလၢသဝီခံလီၤ လဲၤလီၤစၢၤဝဲဖုသးပှၢ် လဲၤလဲၤတုၤလၢလဲၤအတၢ်ဘျီန့ၣ် နကနၣ်ဖုဖးဒိၣ်န့ၣ်သ့ၣ်ညါဆိဝဲနၤဧၢ, ဖးပျဲၢ်ဟဲမၢပျံၤနၤ ထါအုးဒီးဝါကနၣ်တဘ့ၣ် ဟဲဆ့ၣ်နီၤလၢ ဒၢးမဲာ်ညါန့ၣ်, အလံၤခွါပျံၤအီၤယဲယဲနၤဧၢ, လံၤခွါဒီးဝဲ, ယဖုအဂၢၢ်ဒီးတဂီၤညါအံၤမဲာ်သၣ်မၢပျံၤဒီး, ကလဲၤနၤ, ဖုဖးဒိၣ်အဒၢးခီ ပှၤတလဲၤဟးလဲၤက့ၤယဲဘၣ် တၢ်တနံၤန့ၣ် တၢ်တဂီၤန့ၣ်, တုၤလၢခိၣ်ပၢ်လီၤန့ၣ် မ့မ့ၢ်လၢဖုသးပှၢ်လၢအဟဲဂၤန့ၣ် မၤသးဒ်သိးဒီးအဝဲ ပျံၤတၢ်တစိၤက့ၤ ဒ်သိးလၢသူၣ်အုးသးအုးတစိၤက့ၤ, ဘျီန့ၣ် ဖါဘုယွၤဖုဖးဒိၣ်န့ၣ် ထါအုးဒီးဃဲၤပၢ်ဝါန့ၣ် ဟဲ, ယတဲနၤလၢအခီၣ်ထံးလံမ့ၢ်ဧါ, နဘၣ်ဟဲမၤဘူးဟဲမၤတံၢ် နဘၣ်ဟဲဃုယၤလဲၤယၤတဂ့ၤ, အအံၤနဟဲဒီးတဘျီညါန့ၣ် ဘၣ်ကျီသံကနၤလီၤ, နဝါ နဝါသးပှၢ်ဒီး အိၣ်တၢ်ဒီးဖုဖုဖု, နမၤကန့ၣ်ဘၣ်ဝဲလဲၣ် ပှၤခိၣ်ပှၤတမံၤဘၣ်တူၢ်လိာ်ခီၣ်ကၠီန့ၣ် လဲၤကျီသံညီဝဲလဲၣ်, ဖုဖးဒိၣ်ပှံၢ်တနီၤတၢ်ဒီး, တဝီသးပှၢ် ဘီဘီဘီ ဝံသးစူၤဖိသ့ၣ်လံၤသ့ၣ်, ကီၢ်ယူၤဘိဝဲဒုးတဲသုတီတီလီၤ ပှၤ Mister ဆိက့ဒုးဆိက့ဘျါလံမးနီၤ, ကီၢ်ယူၤဘိဆါဒုးဆါဘျါလံ ဘၣ်ဆၣ်နာ်က့, ပှၤတဲတၢ်အံၤ မၤလီၤကလုၢ်တန့ၢ်ဘၣ်, ဆဲးဃါတၢ်တန့ၢ်ဘၣ်နီၤ, ဆဲးဃါထံၣ်န့ၣ် အဝဲမၤသးဆါတၢ်တဘျီဃီလီၤ, အဃိန့ၣ်ဒုး နဘၣ်တဲယိယိလၢနဖိသ့ၣ်လံၤသ့ၣ်, ခဲကအု အအါစ့တပံးဘၣ်, တဘျီန့ၣ်တၢ်တီ, ဘၣ်ဃးတဝီသးပှၢ်, တၢ်တီဖိသ့ၣ်လံၤသ့ၣ် သုဝဲသ့ၣ်သုတသ့ၣ်ညါတၢ်နီတမံၤဘၣ် ကဲ, ပျဲကျဲလီၤ, တၢ်ဂ့ၢ်ဝဲဒုးဘၣ်ဃးယၤဒီးယဆွံဒုးလီၤ, သုမ့ၢ်တကျဲပျဲကျဲဘၣ်ဒုး ဝါကနၣ်ဘၣ်သုလီၤ, အိၣ်ထံၣ်န့ၣ် အါအါ ဖးဘုယီၢ်ကိးကၠီဒၣ် ဝဲခွါ တၢတၢ ယဖုပှံၢ်တၢ်ထံၣ်ထံၣ်ပှံၢ်တၢ်နီၤ, လီၤဘၣ်ထံၣ်န့ၣ် ပှၤအိၣ်ခူသူၣ်လံ နကနၣ်ဖုဖးဒိၣ်ဟဲဃီစံၣ်ညါထူထူထူနၤ တၢ်အီၣ်နၤန့ၣ် နသံဘၣ်လံ, လၢနဃိလီၤ ယဘၣ်တူၢ်တၢ်နၤနဖိမဲာ်ထံမဲာ်နိန့ၣ်, လၢနဃိလီၤ တၢ်ကီတၢ်ခဲတၢ်နးတၢ်ဖှီၣ်ဟဲဘၣ်ယၤန့ၣ်, လၢနဃိလီၤ ယမိၢ်ယပၢ်ဘၣ်သံန့ၣ်, ထံၣ်န့ၣ်ဖးပျဲၢ်ကလီၤထံၣ်ပသံဖုသးပှၢ်န့ၣ် ဖီ ဖီ ဖီလၢဝါကနၣ် အတၢ်တဲဝဲဖုသးပှၢ်န့ၣ် ပှၤဘၣ်ကလီလၢဝါကနၣ်န့ၣ်, နသွံၣ်လီၤပှီၤယံၤန့ၣ် သွံၣ်ဖဲလဲၣ်တဆူလဲၣ်သ့ၣ်ညါဘၣ် နဖးပျဲၢ်ထူပျဲၢ်လီၤဝဲ ဆွံၣ်ဆွံၣ်ဆွါဝဲလၢစုဖျါဖျါ, ပှၤဘျါကီၢ်ဆူနၤ, အသုသ့ၣ်န့ၣ် တၢ်ပျဲလီၤသးဒီးတပျဲကျီဒီးကျီနၤ ဖုဖးဒိၣ်တခီဒီး အ့ဟ့, ယကျီနၤတနုာ်အီၤ အ့ၣ်ဖးပျဲၢ်တၢ်ထါထီၣ်ပသံဝဲသ့ၣ်ခိၣ်ဆၢဝါခိၣ်ဆၢ နဲစုဒ့နဲခီၣ်ဒ့နဲဘၣ်ခံချံသၢချံန့ၣ် ထါဒီးဒီခိၣ်ဝဲန့ၣ် ဝ့ၢ်ဖးပျဲၢ်တၢ်ဖုဖုသးပှၢ်န့ၣ်, မၤဒၢးဒီးမၤဒၢး မၤဒၢး, မၤဒၢးန့ၣ် ဖုသးပှၢ်န့ၣ်မၤဆၢနီတထံၣ်ဘၣ်နီၤ, ပှၤတဘျီန့ၣ် နတုၤလၢမၤဝဲဘျဲမၤဒီး, ဖုသးပှၢ်တၢ်တဲအီၤပၢ်သရၣ်ဖးဒိၣ်, အဝဲဒုးဝံသးစူၤလီၤ ကနၣ်ဘၣ်နီၤ ယကလုၢ်ထံၣ်, နမိၢ်နပၢ်နပုၢ်နဝဲၢ်, ပှၤလၢဘၣ်ထွဲနၤတမ့ၢ်လၢယအဲၣ်ဒိးမၤသံဘၣ်, ဒီးခီဖျိလၢယသရၣ်မၢလီၤယၤလီၤ ဒီးယသရၣ်န့ၣ်နစ့က့ၤဝံၤလံမၢ် လၢညါခါန့ၣ်, ယသရၣ်မၢလီၤယၤခီဖျိလၢကျိၣ်စ့ဒ့ၣ်ကမၢ်အဃိဒီးမၢလီၤယၤဒီးယဘၣ်မၤ, နပာ်ဒ့ၣ်ပာ်ကမၣ်ကွၢ်လၢယၤတဂ့ၤ, ယဘၣ်ဟဲဃုနၤတၢ်အနံၤအသီအံၤန့ၣ် တအီၣ်ဘၣ်မ့ၤအီၣ်ဘၣ်ထံဘၣ်. အအံၤန့ၣ် တၢ်တဲအီၤသရၣ်ဖးဒိၣ်ဝံသးစူၤလၢယဒူယသဝီဒီး, တၢ်ကီတၢ်ခဲကဲထီၣ်တမံၤ, တၢ်ကီတၢ်ခဲတမံၤဒုး ဒိၣ်ဒိၣ်မုၢ်မုၢ်လီၤ. ပှၤမုၢ်ဆ့ၣ်မုၢ်ဂီၤဒုး တၢ်လၢယၤဒၣ်လဲာ်န့ၣ် ယပာ်လီၤသးလၢယသ့ၣ်ညါတၢ်အါအံၤန့ၣ်, ကမၤတနၢၤဘၣ်, တၢ်တမ့ၢ်ဘၣ်ဟးလၢတၢ်တခါန့ၣ်န့ၣ်, ဒီးနကဘၣ်ဟဲက့ၤကွၢ်က့ၤတဘျီဖိအသၢ, နတဟဲက့ၤကွၢ်ဘၣ်ဒုး, တဝီတဖျၢၣ်န့ၣ်ဒုး လၢခံဒုးကဲလီၤတၢ်ဟးဂီၤ, တဘျီဒီး နတၢ်တဲဝဲပှၤသရၣ်ဒုးကဲပှၤကညီလၢသးဂ့ၤလီၤမးနီၤ, အဝဲတဲဒၣ်ဒီးတၢ်သညူသပှၢ်တၢ်ဆီၣ်လီၤသူၣ်ဆီၣ်လီၤသးန့ၣ်, ပှၤဖုဖးဒိၣ်ကနၣ်ဒီးယၤခီယၤခီအဝဲသးလီၤကဒီးနၤ, အဖုဖးဒိၣ်သးလီၤနာ်က့ဒုး ပှၤ မၤသးတလီၤလၢအဝဲ level 0 ဘၣ်နီၤ, မၤသးဖဲ 70 80 ဖဲန့ၣ်, အ level လီၤနာ်က့န့ၣ် ဝဲမဲာ်သးမၢဟ့ဒ်နီၤဧၢ, တဘျီန့ၣ်တဲညံလီၤသးလၢနၤ, တၢ်တနဘၣ်ဟဲဆၢဂ့ၤနကလုၢ်လၢမဲာ်ညါတဂ့ၤ, နၤအံၤနသ့စၢ်ဖီဒီးယၤနၤဟါ, နၤအံၤနသ့စၢ်ဖီဒီးယၤလီၤ, ဝဲဖးပျဲၢ်တဲတဲထဲတၢ်တန့ၢ်ဘၣ်, ဝဲဖုဖးဒိၣ်ဝၤဃီခးပာ်အုၣ်န့ၣ်, ဖုသးပှၢ်န့ၣ် ဂုာ်ဃုကါမၤခံဘ့ၣ်သၢဘ့ၣ်န့ၣ် အဝဲမၤဒၢးဖုသးပှၢ်န့ၣ်ဒီး, မၤဒၢး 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 ဝဲတပျ့ၤ တပျ့ၤ တပျ့ၤ အနၣ်ရံၣ်အတၢ်ဆၢကတီၢ်အလီၤဒုး ဖုသးပှၢ်န့ၣ် ဘါလီၤမၤရူယၤ, ဖုသးပှၢ်န့ၣ် ဘါ တၢ်မ့ၢ်သးဖုသးပှၢ်န့ၣ် ကလဲၤပုၢ်တဂၤဝဲၤတဂၤမးနီၤ, မၤသးလၢဖုဖးဒိၣ်ခီဒုး ညါကပှၤတစဲးဖိ ဖုသးပှၢ်န့ၣ်ဒုး ညါကဘီတစဲးဖိမးနီၤ, ပုၢ်တဂၤဝဲၤတဂၤလီၤ, ဖုသးပှၢ်ဒုးခိၣ်သးဃံဝါဟၢၣ်ဒီဖျၢၣ်အံၤလံ, တဘျီန့ၣ် ဖးပျဲၢ်ကလီၤလီၤက့ၤဝဲဒၣ် ဖးဘုယီၤဖုန့ၣ် ချံးလီၤခီၣ်ဖီၣ်ဒီးဝဲခီၣ်ညါခိၣ်န့ၣ်, သရၣ်ဖးဒိၣ်, မၤစၢၤကွၢ်နီၤယၤတဘျီ, လၢခံကတၢၢ်တဘျီလီၤ, လၢခံဒုး ယမ့ၢ်တမံၤဂ့ၤတမံၤဂ့ၤ နမ့ၢ်ဘၣ်သးမၤသံယၤမၤသံ, အဒ့နီၤ ကွၢ်လၢယဖိဂီၢ်လံဂီၢ်က့ၤ, နမ့ၢ်တမၤစၢၤယၤဘၣ်န့ၣ် တၢ်ဝံတၢ်နါတၢ်ယူၢ်တၢ်ပျဲၤရၢန့ၣ် အီၣ်ယဖိယလံၤကလုာ်လီၤ, ယမၤတနၢၤဘၣ်, အဝဲတဲဟီၣ်တဲဟီၣ်ဘၣ်န့ၣ်, ပှၤတဘျီဒုး နဖးဘုယီၤဖုဖုဖးဒိၣ်န့ၣ် ပှၤကနၣ်တၢ်လၢအသူၣ်လီၤသးလီၤက့ၤ နဆိကမိၣ်ကဒီးတၢ်လၢအထီ, ဘၣ်ဒီးတၢ်အံၤမၤဒ်လဲၣ်, အနံၤယၤလၢအတၢ်အိၣ်မူလၢအပူၤကွံာ်ဒုး ယကဘၣ်ပာ်က့ၤလၢသၢ, ယမ့ၢ်ဟံးဃာ်ပှၤဂၤတၢ်ကမၣ်ဒ်ဘၣ်ဒီး ယၤအံၤတၢ်ကမၣ်တပျၢ်ဘၣ်. အတဘျီန့ၣ် တဲတဲတဲ ဒီးဖုဖးဒိၣ်ဃီဒုးသးလီၤညီလီၤဖးန့ၣ် ပှၤထီၣ်ချ့လီၤချ့လီၤနၤဧၢ, ပှၤဒ်သိးဖုဖးဒိၣ်န့ၣ် မၤတဂ့ၤ, တဘျီန့ၣ်ဒီး လါ တဲသကိးတၢ်တဘျီဖိလီၤဒီး ကနၣ်လီၤသးတဘျီညါဒီး ခုၣ်လီၤကဘၣ်လီၤလံ. တဝီသးပှၢ်တၢၣ်ပီၣ်တၢၣ်ပီ ပှၤတဘျီန့ၣ် အဝဲကးတၢ်ဂ့ၢ်တၢ်ကျိၤနၤဧၢ, ပှၤအံၣ်လီၤဆီၣ်က့လီၤသးန့ၣ် အၢ တၢ်တီဖျဲၣ်ဖးတံၢ်သ့ၣ်ဖုသ့ၣ်, အဝဲသ့ၣ်ခံဂၤအံၤ ဘၣ်မနုၤဃိလၢသုတဖီၣ်လဲၣ်, တဲဘၣ်ယၤထံနၤ, နကဘၣ်သးသ့ၣ်ညါ တဘျီန့ၣ် မ့ၢ်လၢဖုဖးဒိၣ်ခီဒုး မၤသးလၢအဝဲပှၤတမှံၤဂၤန့ၣ် အဝဲကွၢ်ဒီးတဝီသးပှၢ်မဲာ်, တၢ်တဲအဖိဒိၣ်သ့ၣ် ကၢ်လံသ့ၣ်ဖိသ့ၣ်လံသ့ၣ်, ယသရၣ်ဖးဒိၣ်အံၤပှၤယမၤကမၣ်အီၤ, ယမၤသံဘၣ်အမိၢ်အပၢ်အပုၢ်အဝဲၢ်, အဆွေအမျိုးအံၤ ပှၤမၤသံဒၣ်ယၤလီၤ. ခီဖျိလၢယဘၣ်တၢ်လံၣ်အဃိန့ၣ် ယဘၣ်တၢ်လံၣ်ဝဲလဲၣ်, ခီဖျိလၢယဘၣ်တၢ်လံၣ်အဃိန့ၣ် တၢ်လၢပအိၣ်ဒီးပကၠိ ပအိၣ်ဒီးပကမီၤ ပဒီပျဲၢ်ပဒီသရၣ်န့ၣ် တၢ်ကူၣ်အၢကူၣ်သီတၢ်ပလၢၢ်သဲကၢ်ပှၤကအိၣ်, ခီဖျိလၢယၤအံၤသဒံလီၤတိၢ်အဃိန့ၣ် ယဟဲမၤကမၣ်ဘၣ်က့ၤယသရူးယသရၣ်, ယဟဲမၤကမၣ်ဘၣ်က့ၤ တၢ်ဂ့ၤတၢ်ဝါကစၢ်န့ၣ် ကွၢ်လိယၤတဂ့ၤ. တဘျီန့ၣ် အဝဲသိၣ်လီၤသီလီၤ အဝဲထဲန့ၣ် အဝဲတဲတဂၤန့ၣ်, နတဲတဲလီၤဒ်န့ၣ်, တၢ်နမၤသံပှၤမိၢ်ပၢ်ဒီး ပှၤထံၣ်နၤအါ ပှၤသးမုာ်နီတဂၤဝဲလဲၣ်နၤ. အဝဲတဲပျးဝဲတုၤလၢပှၤအူအူတန့ၢ်ဘၣ်လီၤဒီး ဝဲဘၣ်ဟဲကျီသံဝဲ ဖးဘုယီၤအဖုအမိၢ်အပၢ်လၢအကစၢ်န့ၣ်, တၢ်န့ၣ်လၢပျၢၤလၢညါလံ, လၢညါတခ့န့ၣ် အသံသ့ၣ်ညါဘီၣ်တကဲးဝဲဘၣ်ဒီး, ကဘၣ်ဖဲန့ၣ် ဖုဖးဒိၣ်ဒီးကဘၣ်ဖဲပှၤကညီနံၣ် 10 ဘျဲၣ်, သရၣ်ဖးဒိၣ်လၢနဂၤန့ၣ် ကဘၣ်ပှၤကညီနံၣ် 10 10 ဘျဲၣ်န့ၣ်, အတၢ်န့ၣ်ဘၣ်လၢသုသ့ၣ်ကၠိခါလံမးနီၤ. ပၢ်တဘျီန့ၣ်တဲတသ့လၢၤဘၣ်. လၢတဘျီန့ၣ် နကနၣ်န့ၣ်တဲတဲတဲလီၤဒီး, ဖုဖးဒိၣ်ခီဒုးကနၣ်ဒီး ဘၣ်ဒီးကမ့ၢ်အသး, တၢ်လၢညါခီဒီးဒုး ပျဲပူၤကွံာ်မ့ၢ်သ့ဒုး ဘၣ်ပျဲပူၤကွံာ်လီၤ. နပျဲပူၤကွံာ်တသ့ဘၣ်ဒုး တလိၣ်ညါဘၣ်ဒီး တၢ်အံၤ, ဒီးတဘျီန့ၣ် တဝီသးပှၢ်န့ၣ် တဲတဲဒၣ်ဧၢ, မ့မ့ၢ်လၢအမုာ်အခုၣ်လီၤဒုး တဝီသးပှၢ်တဲကဲဒၣ်တၢ်အဖုဧၢ, တမံၤဂ့ၤတမံၤဂ့ၤဒုး ပကက့ၤလီၤ. အသုသ့ၣ်ဒီဖိပၢ်ခံန့ၣ်ခံဂၤန့ၣ်က့ၤ, တဘျီန့ၣ် ဖုသးပှၢ်န့ၣ် ကးဝဲဒၣ်သရၣ်ဖးဒိၣ်ဖးဘုယီၤဖုန့ၣ် ပၢ်တၢ်တဲအီၤတမ့ၢ်ဘၣ်, တၢ်ဖု, တဘျီညါအံၤ နဲနဃုနဖိနလံၤနပျဲၢ်နဘီၣ်လၢလီၤတံၢ်လီၤဆဲးဘၣ်ဂၤလံဧါ. ဖုသးပှၢ်ဒုးမၤသး နတၢ်ဆိကမိၣ်ထီတကဲးယဲၢ်ပှၤန့ၣ်, ဖးဘုယီၤဖုတဲအီၤ ယဃုဘၣ်မးတၢ်ထူလံၤထူနါတဂၤယဲၢ်, ယမၢမုာ်ထီၣ်လဲၤမုာ်နုာ် မၢမုာ်နုာ်လဲၤမုာ်ထီၣ်တသ့ၣ်ညါမုာ်ထီၣ်လါထံဘၣ် ဖိသၣ်ဒံးယဲၢ်. သရၣ်ဖိန့ၣ်တၢ်တဲအီၤ ဖုဖးဒိၣ်န့ၣ်တၢ်တဲအီၤ တၢ်ဖုဖးဒိၣ်, သရၣ်ဖးဒိၣ်န့ၣ်ဆိကမိၣ်ဆံးပှၤဖိသၣ်တဂ့ၤ, ပှၤဖိသၣ်န့ၣ်မၤတဂ့ၤ, အတၢ်သ့ၣ်ညါမ့ၢ်အိၣ်တနီၤန့ၣ်ကနၤလီၤ. တဘျီန့ၣ် နသုသ့ၣ်တဲတဲသကိးတၢ်တဘျီဘၣ်လီၤဒီး ဖုဖးဒိၣ်အတၢ်ကးက့ၤအီၤနၤဧၢ, တၢ်တဲအီၤမ့မ့ၢ်လၢနၤမး, နဃုနဖိနလံၤနပျဲၢ်နဘီၣ်လီၤတံၢ်လီၤဆဲးဘၣ်ဂၤ ယဲဒၣ်ဒုးယဃုတဘၣ်ဘၣ်ဒီးတၢ်တဲအီၤသရၣ်ဖးဒိၣ်, တၢ်အဂၤတမံၤအီၤဒုးယတဘၣ်သးမၤလၢယပျဲၢ်ယဘီၣ်ယဖိယလံၤယဘၣ် ယဘၣ်သးဟဲတဂၤက့ၤတဂၤလီၤ. ဒ်သိးနတဲသိးလီၤယၤနာ်က့ ယမိၢ်ယပၢ်သံလၢာ်လံ, သးပှၢ်သံ, တၢ်တမံၤဂ့ၤတမံၤတၢ်တဲအီၤသရၣ်ဖးဒိၣ်ပၢ်, ယဟဲက့ၤတိၢ်နၤတၢ်တဘျီဒုး တၢ်သူၣ်ခုသးခုဂ့ၤမး, ယဟဲက့ၤတိၢ်နၤ ယဆိကမိၣ်လၢတခီမ့ၢ်ကဲထီၣ်ပှၤကညီအံၤ နၤအံၤလီၤဖးဒီးယၤအံၤန့ၣ်, န့ၣ်ပကတထံၣ်လိာ်သးနီတဘျီလၢၤဘၣ်ဒီး, အအံၤတဘျီယဟဲက့ၤတိၢ်နီၢ်ကီၢ်မးလၢနၤဒုး, ယဃုနၤဘၣ်ဒုးဘူးအိၣ်ဃု, အတၢ်တဲအီၤသရၣ်ဖးဒိၣ်, အဒုးယကတဲပျးနၤလၢယဒူယသဝီအဂ့ၢ်အကျိၤတစဲးဖိ, သဝီဒုးနကဘၣ်လဲၤတၢ်တဖၢမီၢ်ခံဖၢမီၢ်သၢဖၢမီၢ်လွံၢ်ဖၢမီၢ်ကျဲညါသ့ၣ်ညါဘၣ်ဖးယံၤ အအံၤန့ၣ်, လဲၤမၤစၢၤကွၢ်ယၤတထံၣ်, လၢယဒူယသဝီန့ၣ် မ့ၢ်မနုၤကဲထီၣ်သးလဲၣ်သ့ၣ်ညါဘၣ်နၤ အိၣ်ဒီးဘီၣ်သိၣ်တဒု, နဘီၣ်သိၣ်တဒုန့ၣ်, အလိၣ်သးန့ၣ်မ့ၢ်အကဲလၢဘီၣ်သိၣ်တၢ်အူတၢ်ပီဧါ မ့ၢ်ဘီၣ်သိၣ်လၢထံကစၢ်ကီၢ်ကစၢ်န့ၣ် ယကၠိတနၢအီၤဘၣ် တၢ်တဲအီၤသရၣ်ဖးဒိၣ် ဘီၣ်သိၣ်တဒုန့ၣ် နကကွၢ်ဟီန့ၣ်ဘီၣ်သိၣ်တဒုလီၤ. တဘျီဘျီန့ၣ်ဟဲလၢပှၤကညီ, တဘျီဘျီန့ၣ်ဟဲလၢပှၤတဝီဖိ, တဘျီဘျီန့ၣ်ဟဲလၢတၢ်ဒူတၢ်ကိၢ် ဟဲလၢထိၣ်ဖိလံၣ်ဖိ, ဟဲလၢလီၢ်ကသူလီၢ်ကတၢ်, ဟဲကၠီၣ်ဝဲပှၤဒၢန့ၣ် အိၣ်ခံဖျၢၣ်သၢဖျၢၣ်လံ. အဃိန့ၣ်ဒီး တမံၤဂ့ၤတမံၤဂ့ၤ, နလဲၤမၤစၢၤတထံၣ်ဒီးတၢ်တဲသရၣ်ဖးဒိၣ်သ့ကၢ် တၢ်ဟဲကၠီၣ်ဟဲလဲၤဟဲအူဟဲကိၢ်ဂ့ၤပဒၢန့ၣ်, နလဲၤမၤခုၣ်မၤကဘၣ်လီၤထံၣ်ကသ့ကၢ်နၤ ဝံသးစူၤလီၤ. တဘျီန့ၣ် နပၢ်တဲတဲတဲသကိးလီၤဒုဒီး, တၢ်တဲဖုဖးဒိၣ်တဂၤန့ၣ် သးဂ့ၤကဒီးက့ၤနၤတၢ်တဲအီၤ, ဒီးမၤတဘၣ်ဘၣ် မ့ၢ်ကဲန့ၣ်, နမ့ၢ်ဆိကမိၣ်လၢအထီလၢအဂ့ၤအဝါတကပၤဒီး ယဲဒီးယဂုာ်ကျဲးစၢးသးပ့ၤနီၣ်သး တၢ်တဲအီၤတၢ်ဖုဧၢ, နမၤဖုတုၤလၢယမိၢ်ယပၢ်သံလၢာ်ယပုၢ်ဖိဝဲၢ်ဖိတအိၣ်လၢဘျီဒုး, နၤဂ့ၤပှၤဂ့ၤဒုးပသးဆးလိာ်သးလီၤ. ကဲတၢ်တဲအီၤတမံၤဂ့ၤတမံၤဂ့ၤန့ၣ်, အအံၤန့ၣ်န့ၣ် ပကဘၣ်လဲၤတၢ်ဆူညါဒံး, နမ့ၢ်ပာ်လီၤမၤနသးလၢနၤယၤအံၤန့ၣ်, ပတကူၣ်အၢကၠီၣ်သီလၢၤဘၣ်ဒုး ပတကူၣ်အၢကူၣ်သီလိာ်သးဒ်သိးလၢပျၢၤလၢညါဘၣ်ဒုး, တဂၤတဂၤပျၢ်လိာ်သးတၢ်ကမၣ်ကဲလီၤ. ဘၣ်ဃးလၢဖးဖုယီၢ် ဖးဘုယီၢ်ဖုဖးဒိၣ်ဒုး, နပှၤကညီတဲဂ့ၤက့ၤ, တဘျီန့ၣ်တဲတဲသကိးတၢ်တဘျီဖိဒီး, ဖးဘုယီၢ်ဖုတဲအီၤကဲတၢ်တဲအီၤတၢ်ဖုဧၢ, တမံၤဂ့ၤတမံၤဂ့ၤဒုး, ဘၣ်မဲာ်လၢခဲမုၢ်ဆ့ၣ်တနံၤလၢအသၢ အဝဲဖဲတကတီၢ်ညါဒုး ဘၣ်သ့ၣ်ခဲမဟါခဲမုၢ်ဆ့ၣ်ခဲမုၢ်ဂီၤကွၢ်လၢကချုးလီၤ. အဃိန့ၣ် နကတိၢ်အါထီၣ်နီၤဘျါအံၤတစဲးဖိတမှဲးဖိဝဲ, နကနၣ်တကူၣ်သ့ၣ်န့ၣ် ပှၤအသုသ့ၣ်န့ၣ် တိၢ်ဘျါအံၤ တိၢ်တိၢ်တိၢ်န့ၢ်ဃါ တိၢ်တိၢ်န့ၢ်ဃါ တပျ့ၤ တပျ့ၤတပျ့ၤတပျ့ၤ ပာ်ထီၣ်ဘၣ်လိာ်ချံဖဲန့ၣ်သၢဖျၢၣ်, တၢ်လိာ်ချံတရၢန့ၣ် တၢ်တဲဝဲဒၣ်တမ့ၢ်ကဒီးလိာ်ချံမုၢ်ဆ့ၣ်မုၢ်ဂီၤဘၣ်, လိာ်ချံလၢအအိၣ်ဒီးဆူၣ်မဲန့ၣ် မတၤတဂၤမၤဝဲလဲၣ်, ကဲဖးဘုယီၢ်, ဖးဘုယီၢ်ပျၢ်လီၤဝဲလိာ်ချံတရၢန့ၣ်အိၣ်ဒီးဆူၣ်မဲ, လိာ်ချံအိၣ်ဒီးဆူၣ်မဲဒုး နခးနကဘၣ်သ့ လိာ်ချံအိၣ်ဒီးဆူၣ်မဲ နခးနမ့ၢ်တသ့ဘၣ်ဒုး, အမၤက့ၤနၤပှၤ, တဘျီန့ၣ်, တုၤလၢသုသ့ၣ်တဲနၢ်ပၢၢ်လိာ်သးဃဲဃဲဝံၤတဘျီနၤ, တၢ်တဲအီၤတၢ်ဖုဧၢ, နလဲၤဂီၤဒီး, မ့ၢ်ဘၣ်လဲၤလၢနဒူနတဝီလၢ မုၢ်နုာ်တပၤဒီးပကလွဲၢ်ဒီး, တၢ်အဲၣ်လိာ်သးဘၣ်ဒၣ်ဘၣ်နၤထံၣ်န့ၣ် နကနၣ်မုၢ်ဆ့ၣ်ထီၣ်အိၣ်ဝဲပှဲၤန့ၣ်ပှဲၤသီလဲၣ် မုၢ်ဘၣ်က့ၤက့ၤဝဲဒၣ် အက့ၤပိာ်ဖုသးပှၢ်န့ၣ်အခံန့ၣ် က့ၤက့ၤက့ၤသုသ့ၣ်ဒီဖုလုၢ်ခံဂၤန့ၣ် ဝံကျိတကျီ, မ့မ့ၢ်လၢဖးဘုယီၢ်ဒီးဝံကျိဘၣ်, အဖုဒုးဝံကျိနၤဧၢ, ဖးဘုယီၢ်န့ၣ်ဟးဝံနၤဖုဖးဒိၣ်ထၢၣ်န့ၣ်, တဘျီန့ၣ်, အမ့ၢ်တဲလၢအဖုန့ၣ် သုသ့ၣ်န့ၣ်တပျ့ၤ, တပျ့ၤတပျ့ၤတၢ်မ့ၢ်ပှဲၤနံၤပှဲၤသီတသ့ၣ်ညါမုၢ်ထီၣ်လါထံလၢၤဘၣ်, နမ့ၢ်တဲလၢဖုလၢကၠီၣ်ကတၢၢ်န့ၣ် ကွၢ်ကၠိဒူတဝီဖျါလံ, တဝီဖးဒိၣ်ဖိတဖျၢၣ်န့ၣ်, တဘျီန့ၣ်, အိၣ်ဘှံးအိၣ်သါစၢၤဝဲဒၣ်, ဖုဖးဒိၣ်န့ၣ်တဘျီဖိမ့ၢ်လၢအဝဲဂၤန့ၣ် မၤသးဟးတၢ်ဘှံးသးက့ၤ ဟဲက့ၤတၢ်နံၤပှဲၤန့ၣ်သီပှဲၤန့ၣ်န့ၣ်, တဘျီန့ၣ်အိၣ်ဘှံးအိၣ်သါတဘျီဖိဒီး ကဲတၢ်တဲအီၤတၢ်ဖုသရၣ်ဖးဒိၣ်ဧၢ, ဒီးတၢ်တဲအီၤလံၤဖိဖးဘုယီၢ်ဧၢ နပကက့ၤလီၤလၢဒူပူၤတဝီပူၤလီၤ. အဃိန့ၣ်ဒီး, လွဲၢ်စၢ်ဃီ, တူၢ်လိာ်မုာ်ခီၣ်ဆၢတၢ်လၢအဂ့ၤအဝါလၢကဘၣ်မၤစၢၤပှၤလီၤ. တဘျီန့ၣ်တဲတသ့လၢၤဘၣ်, ဖးဘုယီၢ်ဒီးဖုဖးဒိၣ်န့ၣ် ပာ်ထီၣ်ဝဲဒၣ်ဖုသးပှၢ်တဂၤန့ၣ်အခံန့ၣ်, အထွဲဒီးခီဒီးက့ၤဝဲလၢတဝီပူၤန့ၣ်လီၤ. ကဲ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် သးမံညီသူသဒံဖးဘုယီၢ်ဒီးဖုဖးဒိၣ်န့ၣ် ကတၢၢ်ဝဲဒၣ်လံ, တၢ်နွံကူတကူအံၤ. အဃိန့ၣ်ဒီးတၢ်နွံကူတကူဒုး ပှၤယကဟ့ၣ်အမၤဃိးဆံလီၤဖိသ့ၣ်လံၤသ့ၣ်. နမ့ၢ်လၢသုဝဲသ့ၣ်ဒီး, သုကနၣ်မ့ၢ်မုာ်ဒီး comment လီၤဖဲတၢ်ဖးလၢ် ယၤယၤမၤဃီးဆံလီၤ, ဝံၤလီၤ, တဒုးနီတထံၣ်ဘၣ်. ဒီးဆူမဲာ်ညါတဆၢနာ်က့န့ၣ် ဘၣ်သ့ၣ်ကတဒုးဒံးဘၣ်နၤ နအိၣ်ကခးတၢ်တဂ့ၤတဝါဒ်န့ၣ်မး, ယကနၣ်ဘၣ်အစီန့ၣ်. အဃိဒီးမ့ၢ်ဘၣ်ဃးလၢတၢ်နွံကွံာ်န့ၣ် ပှၤကနၣ်မ့ၢ်မုာ်ဒီး ကိး subscribe ဟ့ၣ်ဂံၢ်ဘါဖိသ့ၣ်လံသ့ၣ် comment ဖဲတၢ်ဖးလၢ်မးနီၤ. ဒီးတကတီၢ်အံၤန့ၣ် ယစံးဘျုးစံးဖှိၣ်အဖိယလံၤကိးဂၤဒဲးလၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ ယတဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမိၢ်ဒီးဝံသးစူၤ လၢသူၣ်လၢသးဒီဖျၢၣ်လီၤနီၤ. တကတီၢ်အံၤန့ၣ် တတၢ်ဆၢကတီၢ်မ့ၢ်ဒၣ်ပှဲၤလီၤဖိသ့ၣ်လံၤသ့ၣ် ယတဲတၢ်တကတီၢ်ညါ ပှၤယဘီကျီဒီးကဒၢကဒၢလီၤဒုး အဘၣ်တထံၣ်ထံၣ်ကွီသူကွီဂီၤက့ၤနၤဧၢ. အဃိဒီး ပကမၤကတၢၢ်ဖဲလီၤ. သုကမၤန့ၢ်အီၤကဲပူၤဒုၣ်ပူၤဒါ ဆိၣ်ချ့ဘ့ၣ်မုာ်သးဖှံနီၤ မ့ၢ်လီၤတိၢ်လီၤတဲာ်ကမူၤကမၣ်မ့ၢ်အိၣ်ဒုးဒီး ဝံသးစူၤလီၤ တၢ်ပီးတၢ်တဲဖီခိၣ်ကတလၢကၠီပှၤအိၣ်လီၤ. အဃိဒီးဖိသ့ၣ်လံၤသ့ၣ်ဧၢ, တကတီၢ်အံၤန့ၣ် တၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤနီၤ. တၢ်ဘျုးလီၤနီၤ.